ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. ခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, မ်နသုကပှဲၤဒီးတၢ်အံၣ်တၢ်ဘါ, တၢ်သူၣ်ခုသးခု, တၢ်သူၣ်မံသးမုာ်တၢ်အီၣ်ကုးအီၣ်ပှဲၤ, ပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်ကိၢ်ဆူကနၣ်အ့ၣ် အကလုာ်ကလုာ်ကမျိုးမျိုးန့ၣ်တက့ၢ်နီၤ. တနံၤညါအံၤန့ၣ် Rain Gold ကဟဲတဲဆဲးက့ၤဝဲဒၣ် ပိာ်မုၣ်ဖိတဂၤဟးဖျိးလၢပှၢ်ဒိၣ်ပှၢ်ယီၤအပူၤဒီး မုဆိုးစီၤကျိၣ်ဖိန့ၣ်လီၤ. ယအဲၣ်ဒိးဃ့ဝံသးစူၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, ဖးမဟါန့ၣ်ယါနီၤ, လၢယအိၣ်ထံဆၢကီၢ်ဆၢအံၤန့ၣ် ခီဖျိလၢမ့ၣ်အူသံအဃိသတးန့ၣ်နီၤ, မ့ၣ်အူတဟဲဘၣ်အဃိသတးန့ၣ် ယကအဲၣ်ဒိးတဲဆဲးဝဲဒၣ်လၢဖဲမဟါတနံၤလံ. ဘၣ်ဆၣ်သနာ်က့န့ၣ် ယတန့ၢ်တဲဘၣ်ဘၣ်, ဒီးယအါနၢ်ဘၣ်, ယဃ့ဝံသးစူၤဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံးနီၢ်ဂၤဒဲးန့ၣ်လီၤနီၤ. ကဲ တနံၤညါအံၤဒုး ပကတဲဆဲးက့ၤနီၤ, ပိာ်မုၣ်ဖိတဂၤနီၤ, ဟးဖျိးလၢပှၢ်ဒိၣ်ပှၢ်ယီၤပူၤဘျီဒုန့ၣ် မုဆိုးဖိစီၤကျိၣ်ဖိယါဒီး, ကဲ မ့ၢ်ကန့ၣ်နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. မိၢ်ဧၢ, ယမ့ၢ်ကိးတဲာ်လီၤဝံၤကၢ်အံၤန့ၣ် တကဲယၤ, အလီၤတဲာ်ဘျီဒုဒီး ကိၢ်သၣ်ဃံဘၣ်ထံးဒီးတၢ်ဖီလာ်ဘျီ သံတထံၣ်ဃီန့ၣ်ဝံၤလီၤယၤ, ပက့ၤကၠီၤကၢ်န့ၣ်ဝံၤလီၤယၤ. အါ, ဖိခွါ, မၤကၢ်န့ၣ်တဂ့ၤသု, ပအဲၣ်ဒိးအီၣ်အခိၣ်နူာ်ဒီး မ့ၢ်လီၤတဲာ်ဘၣ်ဒီး ခဲကိးလၢၢ်ဘ့ၣ်ဘၣ်သ့ၣ်, လၢၢ်သ့ၣ်နၤသ့ၣ် အခိၣ်နူာ်မ့ၢ်ပြံးထီၣ်ဘျီဒုန့ၣ် ပအီၣ်တသ့လၢၤဘၣ်. အါ, မိၢ်မ့ၢ်ကၢ်န့ၣ်, ယကယူၤထုးထီၣ်ကၢ်အံၤဘျီဒုန့ၣ် ယကက့ၤလီၤကၠီၤနီၤ. ဖိခွါ, နက့ၤလီၤပုၢ်န့ၣ်လီၤယၤ. န့ၣ်လီၤ န့ၣ်လီၤ တဘၣ်နီတမံၤဘၣ်. ဖဲန့ၣ်နီၤ, အဝဲဒၣ် တၢ်နါမုၣ်အဒီဖိမိၢ်ဒီဖိပၢ်အဖိခွါတဂၤအံၤမ့ၢ်နီၤ, အဝဲယူၤထုးထီၣ်က့ၤဝဲဒၣ်နီၢ်ထံမူန့ၣ်ယါဒီးနီၤ, အဝဲယူၤထုးယူၤထုးတုၤလၢတုၤလၢအိၣ်ဘျီဒုန့ၣ်နီၤ, ဖဲန့ၣ်နီၢ်ထံမူန့ၣ် အဝဲကၠီၣ်ထီၣ်အမဲာ်, အဝဲကၠီၣ်ထီၣ်မဲာ်ထံၣ်, မ့မ့ၢ်လၢ တၢ်နါတၢ်ပိာ်ခွါတဂၤန့ၣ်မ့ၢ်နီၤ, တၢ်ဖိသၣ်ဖိတဂၤန့ၣ်ဟီဒုန့ၣ် အတၢ်နံၤထီၣ်ပၠးအီၤမ့ၢ်နီၤ, အတၢ်အါထီၣ်ပၠးအီၤကိာ်ပူၤ, မ့ၢ်ဝဲလဲၣ်နီၤ ဖဲန့ၣ် နီၢ်ထံမူကွၢ်ဝဲဒၣ်အံၤအံၤ တၢ်လီၢ်ဃၢၤပှၤတဂၤအကိာ်ပူၤ, အိၣ်ဝဲထဲမဲလဲလဲန့ၣ်နီၤ, လီၤပျံၤလီၤဖုးညါန့ၣ် ဟိးညါမွၤမွၤအမဲသ့ၣ်တဖၣ်န့ၣ်မ့ၢ်နီၤ, လၢအကိာ်ပူၤန့ၣ်မ့ၢ်နီၤ. ဖဲန့ၣ်နီၢ်ထံမူန့ၣ် ဖုးသံပျီၢ်ဂီၤဘျီဒုန့ၣ်နီၤ, အဝဲကိးပသူထီၣ်ဝဲဒၣ်လၢအကလုၢ်န့ၣ် ယါ ဖဲန့ၣ်နီၤ, အဝဲကိးပသူထီၣ်ဝဲဒၣ်လၢကိးပသူဘျီဒုန့ၣ် အဝဲသးပ့ၤနီၣ်ကဒီးအသးလီၤ. ဖဲန့ၣ်အဆၢကတီၢ်န့ၣ် တၢ်သီၣ်ထီၣ်ဝဲဒၣ်ဆွံတထံၣ်ဃီမ့ၢ်နီၤ, တၢ်သီၣ်ထီၣ်ဆွံတထံၣ်ဃီန့ၣ်နီၤ, လၢတၢ်နါဖိသၣ်တဂၤအံၤ အခိၣ်သၣ်ဃံအလိၤန့ၣ်နီၤ, ပျၢ်တဘိဟဲဆဲးလီၤမၤသးညါ ကၠူကလးမ့ၢ်နီၤ, ဖဲအနၢ်ပာ်ထံလိၤတီတီန့ၣ်မ့ၢ်နီၤ, ပျၢ်တဘိမ့ၢ်အိၣ်ဖဲလဲၣ်ဖဲလဲၣ်ဒုတဲတဘၣ်ဘၣ်. ဟဲဘၣ်ဆဲးဝဲဒၣ်အခိၣ်သၣ်ဃံအနၢ်ပာ်ထံလၢဆဲးန့ၣ်နီၤ, ကၠူကလးန့ၣ်လီၤ. ဖဲန့ၣ်နီၤ, တၢ်နါဖိတဒုအံၤ ကိးပသူထီၣ်ဝဲဒၣ်ဒီးအကလုၢ်ဖးဒိၣ်တထံၣ်ဘျီဒုန့ၣ်, လီၤတဲာ်ဝဲဒၣ်လၢတၢ်ဖီလာ်နီၤ, လီၤတဲာ်ဝဲဒၣ်လၢတၢ်ဖီလာ်ဖူကလး. ဟါ, ဟါ, ဖိခွါ, ဖိခွါ, မ့မ့ၢ်လၢ တၢ်နါမုၣ် ဖံသးပှၢ်ဒီးဖုသးပှၢ်ခံဂၤအံၤန့ၣ်ဟီဒုန့ၣ်နီၤ, ဟါ, ဖိခွါ, ပဖိခွါ, ပစၢၤပသွဲၣ်, ပဖိခွါ, ဟဲစံၣ်ဃီၤဝဲဒၣ်လၢအဖိခွါအိၣ်ဘျီဒုန့ၣ်နီၤ, ကရီကဒါဖီၣ်ဃုာ်ဒီးအဖိခွါလီၤဒုန့ၣ်, ဒီးဟီၣ်ဒီးယၢၤထီၣ်ယၤဒီး, ဖဲန့ၣ်အဆၢကတီၢ်န့ၣ်နီၤ, ပှၤတဂၤအံၤပှၤဖးချ့ညါနၤ, အဝဲဟဲစံၣ်ဂၤဃီၤဝဲဒၣ်လၢသ့ၣ်ဒ့လိၤန့ၣ်မ့ၢ်နီၤ, အဝဲကရီကဒါယူၤထုးထီၣ်က့ၤဝဲဒၣ်နီၢ်ထံမူန့ၣ်ဘျီဒုန့ၣ်နီၤ, အဝဲကျီတဲာ်ဝဲဒၣ်ပျံၤဖြးဘျီဒုန့ၣ်နီၤ, အဝဲကရီကဒါပုၢ်ထီၣ်က့ၤဝဲဒၣ်နီၢ်ထံမူမ့ၢ်နီၤ, အဝဲပုၢ်ထီၣ်နီၢ်ထံမူဘျီဒုန့ၣ်, အဝဲဃဲၣ်လီၤဝဲဒၣ်အခိၣ်ဖၢၣ်လၢအခိၣ်သၣ်ဃံလိၤတဘ့ၣ်ဘျီဒုန့ၣ်, အဝဲကၢတံၢ်ထီၣ်ဝဲဒၣ်နီၢ်ထံမူအချၢဃံဒီး အဖံဘၣ်ခိၣ်န့ၣ်မ့ၢ်နီၤ, ဒီးခိၣ်ဖၢၣ်တဘ့ၣ်န့ၣ် ကၢ်သိးဒီး နီၢ်ထံမူန့ၣ် အသုတလီၤတဲာ်တဂ့ၤယါဒီးနီၤ, အဝဲကၢတံၢ်ဃာ်လၢဃံးဃံးဘျီဒုန့ၣ်, အဝဲစံၣ်လီၤဝဲဒၣ်လၢသ့ၣ်တထူၣ်အံၤအလိၤချ့ချ့ဖိန့ၣ်လီၤနီၤ. ဖဲန့ၣ်နီၤ မ့မ့ၢ်လၢဖံသးပှၢ်ဒီးဖုသးပှၢ်တၢ်နါခံဒုအံၤဟီဒုန့ၣ်, ဟီၣ်ဝဲဒၣ်လၢလၢာ်သူၣ်လၢာ်သး ဟီၣ်ဟ့သူၣ်ဟ့သးယါဒီးနီၤ, လၢအဝဲသ့ၣ်ကျီကျါဒု သးဘၣ်ဒိက့ၤယါဒီးနီၤ, ဘၣ်မနုၤဃိလဲၣ်တၢ် အဖိသံဒီတဂၤညါက့နီၤ. ဖဲန့ၣ်နီၤ တၢ်နါဖုပှၢ်ဖုသးပှၢ်န့ၣ် ဂဲၤဆၢထၢၣ်လီၤဒီး အီ တၢ်လီၢ်ဃၢၤနါလီၤမၢ်, ပှၤလၢမၤသံဖိခွါန့ၣ်နါလီၤမၢ်, နၤအံၤ နကဘၣ်သံလၢယစုပူၤ, နကဘၣ်သံလၢယစုပူၤ. လၢဝဲခးထီၣ်ခီၣ်ဝဲအါထီၣ်ကိာ်ပူၤ အဝဲယိၤဃီၤအစုလၢ ပှၤပိာ်ခွါဖိ ပှၤနီၣ်ပျဲၢ်ခွါဖိတဂၤအံၤ အိၣ်တထံၣ်ဃီန့ၣ်နီၤ, ပှၤနီၣ်ပျဲၢ်ခွါဖိတဂၤအံၤ ဆိးလီၤခံ ဆိးလီၤအခီၣ်မ့ၢ်နီၤ, ဆိးလီၤဝဲဒၣ်အခီၣ်ချ့သဒံးလီၤဒုန့ၣ် ပလဲၤဝဲဒၣ် တၢ်နၢ်ဖုပှၢ်တဒုအံၤအစုဟဲဝဲညါဝံၤလၢအခိၣ်သၣ်ဃံန့ၣ်မ့ၢ်နီၤ, အဝဲဆိးလီၤခိၣ်ဘျီ အဝဲပလဲၤဝဲဒၣ်ဆိးလီၤလီၢ်ခံလီၤဒုန့ၣ် အတၢ်တဘၣ်အီၤဘၣ်. လၢအဝဲပလဲၤဝဲပူၤတထံၣ်ဃီန့ၣ်နီၤ, ပှၤနီၣ်ပျဲၢ်ခွါဘၣ်ဒုၣ်ဘၣ်ဒ့မ့ၢ်နီၤ, ပိာ်ခွါဖိတဂၤအံၤ ကရီကဒါထုးထီၣ်ဝဲဒၣ်အပျၢ်လၢသီတဘိဘျီဒုန့ၣ်နီၤ, တဖိဖံးထီၣ်ဝဲဒၣ်ကြးတထံၣ်ဃီန့ၣ်နီၤ, ပျၢ်လီၤဝဲဒၣ်စွံတထံၣ်ဃီန့ၣ် တၢ်နၢ်ဖုပှၢ်တဂၤအံၤ အသးနါပှၢ်လိၤန့ၣ်နီၤ, တီတီမးလီၤနီၤ, ဆဲးလီၤသးညါန့ၣ် ဖရူၤလီၤဘျီဒုန့ၣ်, တၢ်နၢ်ဖုပှၢ်တဒုအံၤကိးထီၣ်အုးတထံၣ်ဘျီဒုန့ၣ်, လီၤဃံၢ်သံကဒီးဝဲဒၣ်ဖဲန့ၣ်န့ၣ်လီၤ. ဟါ, ဟါ, နၤအံၤ, နမၤသံယဖိခွါတကးဘၣ်, နမၤသံဒီးယဝၤ, ယတပာ်မူနၤဘၣ်, ယကမၤသံနၤ, နၤအံၤနကဘၣ်သံ, နကဘၣ်သံ. တဲဝဲဒၣ်ကန့ၣ်ဝံၤဘျီဒုန့ၣ်နီၤ, တၢ်နၢ်မုၢ်ပှၢ်ဖံသးပှၢ်တဒုအံၤ အဝဲလံာ်ဒီးအမဲတထံၣ်န့ၣ်နီၤ, အမဲဟဲဖျါထီၣ်ညါဒီဒူၣ်လၢကိာ်ပူၤန့ၣ်မ့ၢ်နီၤ, အစုသ့ၣ်တဖၣ်န့ၣ် ဟဲထီထီၣ်ဘျီဒုန့ၣ် အစုမ့ၣ်သ့ၣ်တဖၣ်န့ၣ် လီၤကစဲၤကသိးဂုၢ်န့ၣ်မ့ၢ်နီၤ, အဝဲဝံၢ်ဝၢ်ပျုၤထုးဝဲဖဲတၢ်ပဲၢ်ပၢ်န့ၣ်မ့ၢ်နီၤ. ဖဲန့ၣ် မ့မ့ၢ်လၢပှၤနီၣ်ပျဲၢ်ခွါဖိတဂၤအံၤဟီဒုန့ၣ်နီၤ, လၢတၢ်ချ့သဒံးအပူၤ, လၢတၢ်ပ့ၢ်တၢ်ဆှါအပူၤန့ၣ်နီၤ, အဝဲတဖိဖုထီၣ်ဖီၣ်ဝဲဒၣ်သ့ၣ်ဒ့လၢအံၤဆဲး လၢန့ၣ်ဆဲး အဝဲပလဲၤဝဲဒၣ် ဖံသးပှၢ်တၢ်နါတဒုအံၤ အတၢ်ဒုးအီၤန့ၣ်ယါဒီးနီၤ. ဖဲန့ၣ် အဝဲပလဲၤဝဲဒၣ်ဘျဲဘျဲပလဲၤမ့ၢ်နီၤ, ဘျံးခိၣ်ဘျံးခံအပှၢ်ဘၣ်ပလဲၤဝဲဒၣ်ပှၢ်တဃဲၤညါက့နီၤ. လၢပလဲၤဝဲဒၣ်တထံၣ်ဃီန့ၣ် ဘျံးလီၤကဒါဝဲဒၣ်န့ၣ် ဟးက့ၤလီၤတဲာ်တထံၣ်ဃီန့ၣ်နီၤ, အဝဲထုးထီၣ်ဝဲဒၣ်အပျၢ်တဘိ, အဝဲဖံးထီၣ်အပျၢ်လၢချ့သဒံးလီၤဒုန့ၣ် အဝဲပျၢ်လီၤကဒါစွံတထံၣ်ဃီန့ၣ်နီၤ, လၢဖံသးပှၢ်တဂၤအခိၣ်ဒိသၣ်လိၤန့ၣ် ပျၢ်တဘိအံၤန့ၣ်နီၤ, လဲၤကဲဘုးတၢ်ဝဲဒၣ်ဖဲန့ၣ်န့ၣ်လီၤ. ဖံသးပှၢ်တဂၤအံၤနီၤ, အစုသ့ၣ်တဖၣ်န့ၣ် တနီၤနီၤတရဲၣ်ရဲၣ်လီၤဒုန့ၣ် အကိာ်ပူၤသ့ၣ်တဖၣ်န့ၣ် အါတီၢ်ဃာ်သးဘျီဒုန့ၣ်နီၤ, လီၤဃံၢ်သံကဒီးဝဲဒၣ်ဖဲန့ၣ်န့ၣ်လီၤ. တုၤလၢတၢ်နါဒီဖိမိၢ်ဒီဖိပၢ်သၢဂၤအံၤသံဝံၤဘျီဒုန့ၣ်နီၤ, ပှၤနီၣ်ပျဲၢ်ခွါတဂၤအံၤ အဝဲ ကၢတံၢ်ဃံးထီၣ်ကဒီးဝဲဒၣ်နီၢ်ထံမူလၢအချၢလိၤမ့ၢ်နီၤ, အဝဲထုးဃံးထီၣ်က့ၤဝဲဒၣ်ခိၣ်ဖၢၣ်တဘ့ၣ်န့ၣ်ဘျီဒုန့ၣ်, ဖဲန့ၣ်နီၤ အဝဲထုကဖၣ်ထီၣ်တၢ်တခါ, အဝဲထုကဖၣ်ထီၣ်တၢ်လီၤဒုန့ၣ် အဝဲအူလီၤဝဲဒၣ်အစုညါသးဖိ ဘျီဒုန့ၣ်နီၤ အဝဲဒဲလီၤဝဲဒၣ်တၢ်လီၢ်တလိၣ်န့ၣ်မ့ၢ်နီၤ, ဟီၣ်ခိၣ်တလိၣ်န့ၣ်ဒီးအစုညါသးန့ၣ် ဒဲလီၤဝဲဒၣ်ဖးအူတထံၣ်ဃီန့ၣ်နီၤ, ကၢ်သိးဝဲဒၣ်ကျိဖးဒိၣ်ချံလီၤဘျီ ဟီၣ်ခိၣ်တလၣ်ထီၣ်သးမ့ၢ် လဲၤသးယါန့ၣ်မ့ၢ်နီၤ, အဝဲဒဲလီၤဝဲဒၣ်ထူတထံၣ်ဃီန့ၣ်နီၤ, တၢ်တလၣ်ထီၣ်သးဟူတထံၣ်ဃီန့ၣ် အကဲဝဲဒၣ်တၢ်ပျီဖးလဲၢ်တဘ့ၣ်မ့ၢ်နီၤ, အတမ့ၢ်ကစၢၢ်အိၣ်ဝးဝးလၢၤဘၣ် တၢ်လီၢ်တတီၤန့ၣ်, ဖးလီၤဆီညါယၤဒီးနီၤ မ့ၢ်ဘၣ်တဲန့ၣ် ပမ့ၢ်ဘၣ်တဲန့ၣ် ဖဲလၢနီၢ်ထံမူအဟဲတုၤခါန့ၣ်ဟီဒုန့ၣ် တၢ်နါဒီဖိမိၢ်ဒီဖိပၢ်သၢဂၤအံၤ အမၤကဒါဃာ်ဝဲဒၣ် နီၢ်ထံမူအမဲာ် အတၢ်ထံၣ်သ့ၣ်တဖၣ်မ့ၢ်နီၤ. ကမျၢၢ်န့ၣ် နီၢ်ထံမူဟီဒုန့ၣ် ထံၣ်ဝဲဒၣ်လၢ ကစၢၢ်အိၣ်ဝးဝးလီၤ, မ့ၢ်စံၣ်ဖဲလဲၣ်စံၣ်အီၤဒီးစံၣ်တဘၣ်ဘၣ်မ့ၢ်နီၤ. ဘၣ်ဆၣ်သနာ်က့ တုၤလၢပှၤနီၣ်ပျဲၢ်ခွါဖိတဂၤအံၤ အဝဲဒဲလီၤဝဲဒၣ်ကန့ၣ်ဘျီဒုန့ၣ်နီၤ, တၢ်ခဲလၢာ်န့ၣ် ဆီတလဲထီၣ်ဝံၤသးခဲလၢာ်လီၤနီၤ. အကဲဝဲဒၣ် တမ့ၢ်လၢ ကစၢၢ်လ့ကပၤသ့ၣ်အိၣ်လၢၤဘၣ်မ့ၢ်နီၤ, တမ့ၢ်လၢကစၢၢ်အိၣ်ပှၤတရံးလၢၤဘၣ်. အကဲတၢ်ပျီဖးလဲၢ်, ဘၣ်ဆၣ်သနာ်က့န့ၣ် အိၣ်ဒီးသ့ၣ်ထူၣ်သ့ၣ်နၤသ့ၣ်ဒီးဝၣ်သ့ၣ်နၤသ့ၣ် ကၢ်သိးလၢပှၢ်ပူၤ ကဲထီၣ်က့ၤယိယိဖိလီၤမ့ၢ်နီၤ, တမ့ၢ်လၢကစၢၢ်အိၣ်ပှၤတရံးလၢၤဘၣ်နီၤ. ဖဲန့ၣ်နီၤ ပှၤနီၣ်ပျဲၢ်ခွါဖိတဂၤအံၤ စးထီၣ်စံၣ်ဝဲဒၣ်ဖဲန့ၣ်န့ၣ်လီၤ. အဝဲက့ၤစံၣ်စံၣ်စံၣ် ဖြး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 လၢပှၢ်ပူၤန့ၣ်နီၤ, အဝဲစံၣ်ဝဲဒၣ်ချ့မး အဝဲစံၣ်စံၣ်စံၣ်လီၤဒုန့ၣ်နီၤ, အဝဲကွၢ်ထီၣ်ကၠိဝဲဒၣ်လၢတၢ်လူၢ်ခိၣ်တတီၤ, အဝဲကွၢ်ထီၣ်ကၠိဝဲဒၣ်လၢတၢ်လူၢ်ခိၣ်ဘျီဒုန့ၣ် ပှၤနီၣ်ပျဲၢ်ခွါဖိတဂၤအံၤန့ၣ်နီၤ, အဝဲနံၤထီၣ်ကမူၣ်ကမူၣ်ဘျီဒုန့ၣ် အဝဲတဖိထီၣ်စံၣ်ဝဲဒၣ်လၢတၢ်လူၢ်ခိၣ်တၢ်ပျိၢ်ခိၣ်တလိၣ်အံၤမ့ၢ်နီၤ. တုၤလၢအဝဲက့ၤထီၣ်တုၤလီၤဒုန့ၣ် ဆါတၢ်ဒုး, ဖဲန့ၣ်နီၤ နီၢ်ထံမူန့ၣ် အဝဲကၠီၣ်ထီၣ်မဲာ်, အခီၣ်န့ၣ်ဆါတပှၢ်လီၤ. အဝဲကွၢ်လီၤအခီၣ်ဘျီဒုန့ၣ် ဘၣ်တၢ်ဘိၣ်တံၢ်ဃာ်န့ၢ်အီၤမ့ၢ်နီၤ, ဘၣ်တၢ်ဘိၣ်တံၢ်ဃာ်န့ၢ်အီၤကနး, အစုသ့ၣ်အခီၣ်သ့ၣ်ဘၣ်တၢ်ဘိၣ်န့ၢ်အီၤခဲလၢာ်လီၤ. အဝဲကွၢ်လီၤဝဲဒၣ်န့ၣ် အ အဝဲဟးကွၢ်တၢ်လၢအခိၣ်အဃၢၤလီၤဒုန့ၣ် အဝဲအိၣ်လၢဒဲ, အဝဲအိၣ်ကဒီးလၢဒဲတဖျၢၣ်အပူၤ, အဝဲကွၢ်ဝဲဒၣ်ဒဲတဖျၢၣ်အံၤ ဘျီဒုန့ၣ် မ့ၢ်အနီၣ်ဘၣ်တၢ်တမံၤမံၤဧါ တဲတဘၣ်ဘၣ်နီၤ နီၢ်ထံမူန့ၣ်, အဝဲကသးထီၣ်ညါ, အဝဲကစံၣ်ဒီးလီၤမးနီၤ. ဖဲန့ၣ် ဖုသးပှၢ်တဂၤတၢ်တဲအီၤ, တၢ်လံၤမုၣ်, တၢ်လံၤမုၣ်ဧၢ, စံၣ်တဂ့ၤ, စံၣ်တဂ့ၤ. နၤအံၤတၢ်နၢ်ဖုပှၢ်တမ့ၢ်ဧါ, မၤဘူးယၤတဂ့ၤနီၤ, မၤဘူးယၤတဂ့ၤ. တမ့ၢ်ဘၣ်တၢ်လံၤမုၣ်, ပာ်နသးခုခု, နလဲၤထံၣ်ဒီးတၢ်နၢ်ဖုပှၢ်ဒီးဖဲလဲၣ်. ဖုအံၤန့ၣ် တမ့ၢ်တၢ်နၢ်ဖုပှၢ်ဘၣ်. ပှၤကညီလီၤ, ပှၤကညီလီၤတၢ်လံၤမုၣ်, ပာ်နသးခုခု. နလံၣ်အီၣ်ယၤ, နသုလံၣ်အီၣ်ယၤ, နသုကအီၣ်ယၤ, နသုကဖီအီၣ်ယၤတမ့ၢ်ဧါ. တၢ်လံၤမုၣ်, အဖုကဖီအီၣ်ဒီးနၤဒီးကလဲၣ်, အဖုကဲပှၤကညီလီၤ. တမ့ၢ်ဘၣ်, တမ့ၢ်ဘၣ်, နမါမး, နမါတၢ်နါမုၣ်မး, ဘျီဒုန့ၣ် နဖိခွါ, နဖိခွါတၢ်နါမုၣ်, ယကစံၣ်လီၤ, ယကစံၣ်လီၤ. တၢ်လံၤမုၣ်, ဖုတဲနၤစံၣ်တဂ့ၤ, ဖုကတဲပျၢ်နၤလၢအံၤ. ဖဲန့ၣ်နီၤ နီၢ်ထံမူန့ၣ်မၤသး, အဝဲကနၣ်ထံထီၣ်တၢ်တစဲးဖိက့ၤ, အဝဲပလီၢ်က့ၤအသးမးနီၤ, အဝဲပာ်သူၣ်ပာ်သးက့ၤဝဲဒၣ်လၢ အၢနီၤ ဖုသးပှၢ်တဂၤအံၤ အတလီၤပျံၤဒ်သိးဒီး ဖုသးပှၢ်ဖဲမုၢ်ကၢၤတဂၤန့ၣ်လဲၣ်နီၤ. ဘျီဒုန့ၣ် ဒဲနာ်က့ၤသ့ၣ်န့ၣ် ဒဲဂ့ၤဒဲဝါလီၤ, တမ့ၢ်ဒဲဃးသံယ့ၢ်ဘၣ်မးနီၤ. အၢယၤဒီး ကကနၣ်ပျးဝဲယၤဒီးနီၤ, မ့ၢ်ဖုသးပှၢ်တဂၤအံၤကတဲအီၤမနုၤဒ်လဲၣ်န့ၣ်, ဖုသးပှၢ်န့ၣ် တၢ်တဲအီၤ တၢ်လံၤမုၣ်, ဖုကတဲပျၢ်နၤ ပာ်နသးမ့ၢ်ခု. ယလံၤခွါ, ယလံၤခွါစီၤကျိၣ်ဖိန့ၣ် ဖဲလၢအဝဲလဲၤဟးဃုခးအီၣ်တၢ်, အဝဲလဲၤဃုခးအီၣ်တၢ်မံၤလၤအဆၢကတီၢ်န့ၣ်, အဝဲလဲၤတိၢ်နီၣ်နၤမး. နၤန့ၣ် နဘၣ်ကွၢ်ဆၢၣ်မဲာ်ဒီး တၢ်နါမုၣ်, တၢ်နါအဒီဖိမိၢ်သၢဂၤန့ၣ် အတၢ်ဖီၣ်ဃာ်နၤတမ့ၢ်ဧါ, အတၢ်စၢလီၤကစဲးနၤလၢပျံၤလိၤ. ယလံၤဖိစီၤကျိၣ်ဖိန့ၣ် အဝဲလဲၤထံၣ်နၤဘျီဒုန့ၣ် အဝဲမၤစၢၤနသးသမူလီၤ တၢ်လံၤမုၣ်, ပဝဲဒၣ်န့ၣ် ပတမ့ၢ်တၢ်နါအဟံၣ်ဖိဃီဖိဘၣ်. ပကဲပှၤကညီကဲကဲလီၤ. ပှၤလၢအလဲၤမၤစၢၤနသးသမူန့ၣ် မ့ၢ်ဝဲဒၣ်ယလံၤခွါစီၤကျိၣ်ဖိလီၤ. ဟါ, မ့ၢ်ဧါဖု, မ့ၢ် နလံၤခွါစီၤကျိၣ်ဖိတဂၤန့ၣ်မး, ယတထံၣ်နီတဘျီလဲၣ်. အိ, ဖဲလၢအလဲၤမၤစၢၤနၤ, ဖဲလၢအဝဲတိၢ်နီၣ်ဒီးနၤ အဝဲလဲၤမၤစၢၤနၤဆၢကတီၢ်န့ၣ်, နသးပ့ၤနီၣ်နသးလံမး, အဃိသတးန့ၣ် နကထံၣ်အီၤဝဲလဲၣ်. မ့ၢ်ကန့ၣ်ဖု, မ့ၢ်ကန့ၣ် နတဲလၢပှၤမၤစၢၤယၤတဂၤ နလံၤစီၤကျိၣ်ဖိန့ၣ်မး အတအိၣ်ယၤဖဲဖဲအံၤ. အအိၣ်လီၤတၢ်လံၤမုၣ်. အခါအံၤဟီဒ်န့ၣ် အဝဲလဲၤဃုခူၣ်န့ၢ်နၤ, ကသံၣ်သ့ၣ်ဂံၢ်ဝၣ်ကဲသ့ၣ် ဒ်သိးဒီးနကအီလီၤအဂီၢ်, ဒ်သိးဒီးနကဖူနလိၤအဂီၢ်မး တၢ်လံၤမုၣ်. ဟါ, အနီၢ်ကီၢ်ဧါဖု, အနီၢ်ကီၢ်ဝဲတၢ်လံၤမုၣ်. ဘၣ်လဲၣ် နတနာ်အီၣ်ဖုယၤ နာ်အီၣ်ဒုး, နာ်အီၣ်ဝဲဖု, ခဲကီးမ့ၢ်အလဲၤကိးပှၤတဂၤဂၤဟီဧါ, မ့ၢ်ခဲကီးဒီး ကါက့ၤမၤကဲၤလီၤမ့ၣ်အူဖးဆါဒီးဧါ. ဖုသ့ၣ်ညါလံ, ဖုသ့ၣ်ညါလံ, ဖုအီၣ်ဘၣ်လံ တၢ်လံၤမုၣ်, မတဂၤမးတဖီနၤဘၣ်, မတဂၤမးတမၤသံနၤဘၣ်. တၢ်လံၤမုၣ်ဧၢ, လၢအံၤဖုကတဲပၠးနၤ, ဖုန့ၣ်ဖုအိၣ်ဒီးဖုလံၤစီၤကျိၣ်ဖိခံဂၤလီၤ, လၢပှၢ်တဖျၢၣ်အပူၤအံၤန့ၣ်, ပအိၣ်ဖးယံာ်လံ. တကၠိဖိန့ၣ် ကဟးက့ၤလီၤ. အီ, မ့ၢ်မ့ၢ်ဖု, ဖုဧၢ, အီ, လၢန့ၣ်, တၢ်လံၤမုၣ်, န့ၣ်န့ၣ် ယလံၤခွါစီၤကျိၣ်ဖိ, လၢစီၤကျိၣ်ဖိဟးက့ၤထီၣ်လၢ ဒဲပူၤတထံၣ်ဃီန့ၣ်နီၤ, လၢစီၤကျိၣ်ဖိကိးထီၣ်ဝဲဒၣ်ဖုဧၢတထံၣ်ဃီန့ၣ်, နီၢ်ထံမူန့ၣ်မးနီၤ, အမဲာ်ချံန့ၣ်လိၤဃီၤဝဲဒၣ်လၢစီၤကျိၣ်ဖိအိၣ်ယၤဒီးနီၤ, တုၤလၢနီၢ်ထံမူထံၣ်ထီၣ်ဘၣ်ဝဲဒၣ်စီၤကျိၣ်ဖိအမဲာ်တထံၣ်န့ၣ်နီၤ, ပှၤပှၤအံၤတဲလၢာ်တဂ့ၤလီၤ. နီၢ်ထံမူတဂၤအစုကခးမတ့ၢ်သးမးလီၤနီၤ. ပှၤပှၤပှၤ, ပှၤဒိၣ်တၢ်ဂ့ၤတၢ်တဂၤအံၤဒုး, မ့ၢ်ကိးလၢစီၤဂ့ၤလၢာ်ကၠီပျီသ့ၣ်န့ၣ်မးနီၤ, ဂ့ၤညါန့ၣ်နီၤ ဒိၣ်တၢ်အီၤဒီးဘၣ်ဒုၣ်ဘၣ်ဒ့မးနီၤ. ဘျီဒုန့ၣ် မဲာ်တူၢ်အီၤဒီးသူရုၢ် နါဒ့အီၤဒီးဘျၢယုၢ်မးနီၤ. ဘျီဒုန့ၣ် စုဒုၣ်စုဒ့မးနီၤ. ပှၢ်လၢပိာ်ခွါတဂၤကြၢးအိၣ်န့ၣ် အိၣ်ဝဲဒၣ်လၢလၢပှဲၤပှဲၤမးနီၤ. အီၣ်ဒိၣ်ပိာ်ခွါညါန့ၣ် ကပြုၢ်ကပြီၤမးလီၤ. နတဲလၢပှၤအိၣ်လၢပှၢ်ပူၤကသ့ဝဲလဲၣ်, အဖံးအညၣ်သ့ၣ်တဖၣ်န့ၣ်မးန့ၣ် ညၣ်ဝါညါန့ၣ် တဲလၢာ်တဂ့ၤလီၤ. နီၢ်ထံမူတဂၤအတၢ်အိၣ်မူပူၤလီၤဂာ်ဒ်သိးဒီး အဝဲတထံၣ်ဘၣ်ပိာ်ခွါဒိၣ်တၢ်ဂ့ၤတမီၢ်ညါအံၤတအိၣ်နီတဂၤဘၣ်ဘၣ်ဒီး အဝဲဟဲထံၣ်ဘၣ်လၢပှၢ်ဒိၣ်ပှၢ်ယီၤအပူၤအံၤမးနီၤ. န့ၣ်န့ၣ် တၢ်လံၤမုၣ်အံၤ အဖုလံၤခွါစီၤကျိၣ်ဖိလီၤန့ၣ်. တၢ်လံၤမုၣ်, တၢ်လံၤမုၣ်ဧၢ, ဝဲ တၢ်လံၤမုၣ်, မ့ၢ်ဖု, ဖုတဲနၤတၢ်န့ၣ် ဖုလံၤခွါစီၤကျိၣ်ဖိလီၤ. ပှၤလၢအလဲၤမၤစၢၤနသးသမူန့ၣ် အီလီၤယၤဒီးတၢ်လံၤမုၣ်. မ့ၢ်ဖု, ပှၢ်, နီၢ်ထံမူတဂၤ အဝဲကွၢ်ထံပသ့ဝဲဒၣ် စီၤကျိၣ်ဖိတထံၣ်န့ၣ် အခိၣ်အီခၣ်အီနီၤ, သးဘံလါမ့ၢ်ဟဲကၠီၣ်လီၤလၢအကိာ်ပူၤမးန့ၣ် ဘၣ်ဒီးအဝဲတနီၣ်ဘၣ်သးဘၣ်နီၤ, ပှၤဖုဘၣ်ကိးတဘျုးထံၣ်မး အဝဲနီၣ်ထီၣ်က့ၤသးမးနီၤ, တမီၣ်န့ၣ်ညါမးနီၤ. အန့ၣ်မးန့ၣ် နီၢ်ထံမူန့ၣ်နီၤ မ့ၢ်ပှၤတဂၤလၢ အတဆွံလီၤပိာ်ခွါလၢအခိၣ်နူာ်ပူၤဘၣ်. တမ့ၢ်ပိာ်မုၣ်ညီညီဖိဘၣ်မးနီၤ, ပကတဲယလဲၣ် နကစးအဲၣ်အီၤသ့ၣ်တမ့ၢ်တၢ်ညီဘၣ်, ပှၤပိာ်မုၣ်ဒ်သိးဒီးနီၢ်ထံမူန့ၣ်နီၤ. ဘၣ်ဆၣ်သနာ်က့ တုၤလၢအဝဲတိလိာ်သးဒီး စီၤကျိၣ်ဖိတထံၣ်န့ၣ်နီၤ ဘၣ်ဒီး အပိာ်မုၣ်အသဟီၣ်မးနီၤ, အပိာ်မုၣ်အသူၣ်အသးသ့ၣ်တဖၣ်န့ၣ် ဟဲအိၣ်ထီၣ်က့ၤလၢအသးပူၤမးနီၤ. နီၢ်ထံမူန့ၣ် အဝဲစိလီၤက့ၤခိၣ်ဘျီအမဲာ်ဆှးညီမးနီၤ, တၢ်အဝဲကွၢ်ထံဘၣ်ဝဲဒၣ်စီၤကျိၣ်ဖိဖးယံာ်ညါဒီး အဝဲဖီၣ်လီၤဝဲဒၣ်အသးနါပှၢ်ဘျီဒုန့ၣ် ဘၣ်ဒီးအသးနါပှၢ်န့ၣ်ဟူးညါ ထူး ထူး ထူးမးနီၤ, လၢအစုညါသးမးန့ၣ် ဖျိးထီၣ်ကဒါအံၤမးန့ၣ် ဘၣ်ဒီး မ့ၢ်ကွၢ်ထံထံဒု အစုန့ၣ်ဟူးညါထူး ထူးမးနီၤ, ဖီၣ်လီၤအသးနါပှၢ်န့ၣ် ပှၢ် တဘျီညါအံၤဒုမ့ၢ်လံ တၢ်အဲၣ်အသဟီၣ်သ့ၣ်တဖၣ်မးနီၤ, တၢ်အဲၣ်သ့ၣ်တဖၣ်န့ၣ် တၢ်အံၤဟဲနုာ်လီၤလၢယသးပူၤလံဧါသၢ, မ့ၢ်လံဝဲအံၤဘၣ်ဒီး တၢ်အဲၣ်သ့ၣ်တဖၣ်ဝၢ်လီၤလၢယသးပူၤလံ. နီၢ်ထံမူန့ၣ်နီၤ စးထီၣ်ဖဲန့ၣ် အဝဲသ့ၣ်ညါလီၤအသးလၢယၤအံၤဒု တၢ်အဲၣ်ဟဲနုာ်လီၤလၢယသးပူၤလံန့ၣ်လီၤနီၤ. အံၤဖု ကသံၣ်ဒု ယဟဲက့ၤခူၣ်န့ၣ်ဒု အိၣ်ဝဲဒၣ်သၢခိၣ် လၢယဘ့န့ၣ်လၢအလၣ်အကၠီၤလဲလဲန့ၣ်ဟီဒုန့ၣ် ကအိၣ်ဝဲဒၣ်အခိၣ် 10 20 ညါဖု. ဒ်သိးဖုမၢလီၤနၤန့ၣ် ပၣ်ခဲလၢာ်လီၤမ့ၢ်ဧါ တၢ်လံၤခွါစီၤကျိၣ်ဖိ. မ့ၢ်ဖု ပၣ်ခဲလၢာ်လီၤ. ဖဲန့ၣ်နီၤ စီၤကျိၣ်ဖိအဖုန့ၣ် ဟံးန့ၢ်ဝဲဒၣ်တၢ်ဒိးတၢ်လၣ်သ့ၣ်ဂံၢ်ပှၢ်စဲသ့ၣ်တဖၣ်အံၤဘျီဒုန့ၣ် တ့ၢ်လီၤဝဲဒၣ်လၢဆဲတိၢ်ပူၤဘျီဒုန့ၣ်နီၤ တိၢ်လီၤဝဲဒၣ်ထီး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 ဘျီဒုန့ၣ် ဘ့ၣ်လီၤဝဲဒၣ်အထံလၢထံခွးပူၤဘျီဒုန့ၣ် လူလီၤဝဲဒၣ်ဒီးထံတစဲးဖိဘျီဒုန့ၣ် ဒုးအိးထီၣ်ဝဲဒၣ်နီၢ်ထံမူမးနီၤ. အံၤ တၢ်လံၤမုၣ် အီလီၤထံတခွးအံၤ အီလီၤကသံၣ်အံၤ, နမ့ၢ်အီန့ၣ် နအီတကၠိၢ်ဖိန့ၣ် နမံတယိာ်ဘျီ နနီၣ်ထီၣ်သးန့ၣ် ဘျါလၢာ်လီၤ. မ့ၢ်ဖု ဖဲန့ၣ်နီၤ နီၢ်ထံမူန့ၣ် အဝဲဆိကမိၣ်ထီၣ်ဝဲဒၣ်လၢတၢ်အံၤမ့ၢ် မ့ၢ်ဧါ တမ့ၢ်ဧါ တၢ်အံၤမ့ၢ်အီကဘှါကဲကီး ယအီယမ့ၢ်မံကမၣ်သးဒီး ပှၤကဖီအီၣ်ကဒီးယၤဒီးနီၤ အဝဲယီၤကၢ်လၢာ်လံ တၢ်နၤဂ့ၤယၤဂ့ၤဒု ပယီၤကကၢ်ဝဲသ့နီၤ ပဘၣ်တမီၣ်န့ၣ်ဒု ဖဲန့ၣ် နီၢ်ထံမူန့ၣ် အဝဲဆိကမိၣ်ထီၣ်ကန့ၣ်ဘျီဒုန့ၣ် စီၤကျိၣ်ဖိအီၤဒုတဲအီၤလၢ ဘၣ်လဲၣ် ခွါမုၣ် ဒီပုၢ်ဝဲၢ်မုၣ်ယၤဒီးနီၤ တၢ်ဝဲလၢညါကိးလီၤသး မ့ၢ်ထံၣ်လိာ်သးလီၤ ကိးလီၤသးလၢဒ့မုၣ်သ့ၣ် ခွါမုၣ်သ့ၣ်လီၤမး တၢ်အသးနံၣ်ထဲသိးအီၤဘျီဒုကွၢ်ဝဲဒၣ်န့ၣ် ကိးဝဲဒၣ်လၢခွါမုၣ်လီၤမးနီၤ. ဘၣ်လီၤဒိၣ်ခွါမုၣ် နတနာ်အီၣ်ပှၤယၤ အီ နာ်အီၣ်ဝဲ နီၢ်ထံမူန့ၣ်နီၤ အဝဲတဲက့ၤဝဲဒၣ် စီၤကျိၣ်ဖိဒ်န့ၣ်လီၤဒုန့ၣ် အဝဲအီလီၤဝဲဒၣ်ကသံၣ်န့ၣ် အတၢ်နၢတမုာ်နီတစဲးဘၣ်နီၤ မ့ၢ်နၢသံဧါ နၢဟ့ၣ်ဧါ နၢမဟါတဲဘၣ်ဘၣ် အဝဲဘၣ်ကယုၢ်လီၤန့ၢ်ဆူၣ်ဝဲဒၣ်ညါနီၤ. ဖဲန့ၣ်လီၤဒုန့ၣ် ပှၤဒုးအီလီၤဒီးထံတခွး အဝဲအီလီၤထံနၤအံၤသ့ၣ်န့ၣ် အမဲာ်ချံန့ၣ် အဝဲကျ့ဃီၤဝဲဒၣ်လၢ မုဆိုးစီၤကျိၣ်ဖိအိၣ်ချုးဒံးတဘျီဒံးမးနီၤ. အဝဲအီလီၤထံတခွးအံၤလီၤဒုန့ၣ် အဖုတဲအီၤလၢ တၢ်လံၤမုၣ် မံနီၤအိၣ်ဘှံးအိၣ်သါနီတယိာ်ဒီး မ့ၢ်ဝံၤလီၤဒုန့ၣ်ဘျါလီၤ. ဖဲန့ၣ် နီၢ်ထံမူအီၤဒုန့ၣ် မၤသးဒ်သိးဒီး အစံးတဆးတၢ်ဘၣ်အိၣ်တခါခါမးနီၤ. စီၤကျိၣ်ဖိတဲအီၤလၢ ဒိၣ်ခွါမုၣ်ဧၢ, ဘၣ်လဲၣ် နစံးတဆးတၢ်ဘၣ်ဟီဧါ, နတနာ်အီၣ်ပှၤယၤ, တၢ်ဃၣ်ဃၢၤဟဲမၤနၤတန့ၢ်နီတမံၤဘၣ်. ယအိၣ်လၢနကပၤဒီတဂၤညါ. စီၤကျိၣ်ဖိန့ၣ် အတၢ်တဲအီၤဒ်န့ၣ်ဘျီဒုန့ၣ် မၤသးဒ်သိးဒီး နီၢ်ထံမူတဂၤန့ၣ်မးနီၤ အဝဲပလၢၢ်ဘၣ်ဝဲဒၣ်လၢအသးပူၤန့ၣ် အသးဟဲကလၢၤထီၣ်မးနီၤ. ဒ်သိးအတၢ်ပျံၤတၢ်ဖုးသ့ၣ်လီၤစှၤဖးဒိၣ်ညါယၤဒီးနီၤ, တၢ်ဘၣ်ယိၣ်ဘၣ်ဘီသ့ၣ်န့ၣ် ဒ်သိးဒီးလီၤမၢ်က့ၤညီတဝးညါနီၤ. ဖဲန့ၣ် နီၢ်ထံမူန့ၣ် မံနီၤကဒါအံၤလီၤဒုန့ၣ် မံတခၢၣ်ထီၣ်ဝဲဒၣ်ဝၣ်ကလုၢ်လီၤဒုန့ၣ် မံဝဲဒၣ်လၢတုၤလီၤတီၤလီၤလၢ တၢ်သူၣ်တုၤလီၤသးတုၤလီၤန့ၣ်လီၤနီၤ. နီၢ်ထံမူန့ၣ် အဝဲစံၣ်ညါန့ၣ်နီၤ, အဝဲစံၣ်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 လီၤဒုန့ၣ်ဧါ, အခီၣ်န့ၣ် ယီဘၣ်ဒီးပျံၤတကွီၤတခါန့ၣ်ဘျီဒုန့ၣ် တၢ်သီၣ်ထီၣ်ဖြးကျါဘျီဒုန့ၣ် အဝဲလီၤကစဲးဝဲဖးထီမးနီၤ, လီၤကစဲးတထံၣ်ဃီန့ၣ်နီၤ, ဖဲန့ၣ် တၢ်နါဒီဖိပၢ် ဒီဖိမိၢ်ဒီဖိပၢ်သၢဂၤန့ၣ် ဟဲစံၣ်တုၤဘျီဒုန့ၣ် တၢ်နါအဖိတဂၤန့ၣ်နီၤ ဟဲထီၣ်လၢသ့ၣ်ဒ့လိၤ ဟဲဂာ်ဃီၤလၢသ့ၣ်ဒ့လိၤ အတၢ်ယူထုးထီၣ်ဝဲဒၣ်နီၢ်ထံမူဘျီဒုန့ၣ်, တုၤလၢနီၢ်ထံမူကၠီၣ်ထီၣ်မဲာ်ဘျီဒုန့ၣ်နီၤ, ဖိသၣ်ဖိတၢ်နါဖိခွါတဂၤအံၤ အါထီၣ်ပသ့ဝဲဒၣ်ကိာ်ပူၤထံၣ်န့ၣ်, ကိာ်ပူၤအိၣ်ထဲမဲလဲၤလဲၤလီၤနီၤ. မဲသ့ၣ်တဖၣ်န့ၣ် ဟူးထီၣ်ညါမွၤမွၤတထံၣ်ဃီန့ၣ်, နီၢ်ထံမူန့ၣ် ကိာ်ပူၤသူထံၣ်အီၤဂၤ တထံၣ်ဃီန့ၣ် ဖျိးထီၣ်လၢခိဘျီဒုန့ၣ်, ဟါ, ဘၣ်မနုၤဒ်လဲၣ်, ဘၣ်မနုၤဒ်လဲၣ်, ဒိၣ်ခွါမုၣ်, ဘၣ်မနုၤဒ်လဲၣ်ဟါ. နီၢ်ထံမူန့ၣ်ကသါညါ, တၢ်လီၢ်ဃၢၤ, အဝဲဆိကမိၣ်ထီၣ်က့ၤ, တၢ်လီၢ်ဃၢၤ ယမံမီၢ်တၢ်ဒါလီၤမုၢ်. တၢ်လံၤမုၢ်, နသးစွဲဒၣ်ဝဲအံၤမုၢ်နတၢ်အံၤ, တၢ်လံၤခွါ, ဘၣ်ဒီးနဒိၣ်ခွါမုၣ်တဂၤအံၤဒုး, အသးစွဲတၢ်တခါန့ၣ်ဘၣ်ဒီး, ဘၣ်မၤလီၤမၢ်န့ၢ်က့ၤအီၤလီၤ. အၢယၤဒီးဖု, ဘၣ်မၤလီၤမၢ်ယၤဒီး, ဖဲန့ၣ်နီၤ ဖုန့ၣ်ထုကဖၣ်သးကမူၤသးကမဲာ်သးကမီၤထီၣ်တၢ်ဘျီဒုန့ၣ်နီၤ, ဖုလဲၤလီၤဝဲဒၣ်ဖိဒိၣ်မုၣ်နီၢ်ထံမူတဂၤအံၤ, အလံၤမုၣ်နီၢ်ထံမူတဂၤအံၤ ခိၣ်ဒိသၣ်သၢထံၣ်လီၤဒုန့ၣ်, အူဝဲဒၣ်ဒီးကလံၤဟူးတထံၣ်ဃီန့ၣ်နီၤ, နမ့ၢ်မံနီၢ်တနၤဒီးန့ၣ်, တၢ်သ့ၣ်တဖၣ်အံၤန့ၣ် နသးပ့ၤနီၣ်လၢာ်လီၤ တၢ်လံၤမုၣ်. မ့ၢ်ဖု, တၢ်ဘျုးလီၤဖု. ဖဲန့ၣ်နီၤ မုၢ်ဟါလီၤလံ, မုၢ်လီၤနုာ်လံ မၤသးတၢ်အိၣ်ဝဲဒၣ်မုၢ်ဟါလီၤယဲၢ်ယီၤ ယဲၢ်ယီၤ နကွၢ်တၢ်ဒုးဖျါခ့သူခ့လါဒံးမးနီၤ. ဖဲန့ၣ်နီၤ စီၤကျိၣ်ဖိန့ၣ် မၤကဲၤထီၣ်ဝဲဒၣ်ဆိအလဲသ့ၣ်တဖၣ်န့ၣ်မးနီၤ, သ့ၣ်မုၣ်သ့ၣ်နၤသ့ၣ် မၤကဲၤထီၣ်ဝဲဒၣ်ဘျီဒုန့ၣ် အဝဲသ့ၣ်ဒွဲၣ်ဝဲဒၣ်ဆိအထုး ဆိလဲလီၤမးနီၤ. ဖဲန့ၣ် နီၢ်ထံမူန့ၣ်ဂဲၤဆၢထၢၣ်လီၤဒုး, မၤသးအဝဲပလၢၢ်ဘၣ်ဝဲဒၣ် အခီၣ်သ့ၣ်န့ၣ် ကိၣ်ညၣ်လီၤဖးဒိၣ်ညါမးနီၤ, ကသံၣ်ခါဘၣ်ဒီးကသံၣ်ဖးဂ့ၤညါနၤ. အခီၣ်န့ၣ်ဆါနၤအံၤသ့ၣ်န့ၣ် ဆါက့ၤဖဲကြၢးလီၤ. အစုနၢၣ်ခံသ့ၣ်နၤသ့ၣ် အတၢ်ဆါက့ၤဖဲကြၢးလီၤ, ခိၣ်သၣ်ဃံနၤအံၤသ့ၣ်မးနီၤ. အလူၤဆါယီၢ်ဘျဲးဒီတဂၤလၢာ်န့ၣ် အတၢ်ကိၣ်ညၣ်လီၤဖးဒိၣ်ညါ. အဂဲၤဆၢထၢၣ်ဟးသ့ၣ်ကဲထီၣ်တထံၣ်ဃီလီၤမးနီၤ. နီၢ်ထံမူန့ၣ် အဝဲဂဲၤဆၢထၢၣ်ဖျိးတထံၣ်ဃီန့ၣ် အဝဲဂဲၤဆၢထၢၣ်လဲၤလၢဟံၣ်လီၢ်ခံမးနီၤ. အဝဲလဲၤလၢဟံၣ်လီၢ်ခံလီၤဒီး အဝဲကွၢ်ဝဲဒၣ် အိၣ်ဝဲဒၣ် စီၤကျိၣ်ဖိဒီးအဖုခံဂၤန့ၣ် အဝဲသ့ၣ်ခံဂၤဆ့ၣ်နီၤတဲသကိးဘျီဒုန့ၣ် ပှၤဒိထီၣ်ပၠးဒီးထံချီဖိမ့ၤဖိသ့ၣ်မနုၤသ့ၣ်ယါဒီးနီၤ လၢဟံၣ်လီၢ်ခံမၤသးအိၣ်ဒီးတၢ်ကစီၤတစဲးဖိဒီး အဝဲသ့ၣ်တဖီတၢ်လၢအဒဲပူၤဘၣ်နီၤ ဖီဝဲဒၣ်လၢဟံၣ်လီၢ်ခံ လီၤလီၤဆီဆီ ဒဲဖိကၠီၣ်ဖိ ဆ့ကီးဖိတဖျၢၣ်က့ၤ အကဲဒၣ်တၢ်ဖီမ့ၤဖီထံ ကၣ်အီၣ်တၢ်သ့ၣ်နၤသ့ၣ်မးနီၤ လူၤဃုခးအီၣ်တၢ်မံၤလၤသ့ၣ်နၤသ့ၣ်မ့ၢ်န့ၢ်န့ၣ်ဘၣ်ဒီး ဟးက့ၤဃိဝဲဒၣ်သၣ်ဝဲဒၣ်မၤဝဲဒၣ်ဖဲန့ၣ်လီၤမးနီၤ. ဖဲန့ၣ်စီၤကျိၣ်ဖိန့ၣ် ထုးထီၣ်ဝဲဒၣ် တၢ်ညၣ်ကၢ်လၢမ့ၣ်အူပူၤလီၤဒုန့ၣ်နီၤ အဝဲထုးတဲာ်ဝဲဒၣ်ဆီခီၣ်ကံၣ်ဒုၣ်တကပၤလီၤဒုန့ၣ် ဆီခီၣ်ကံၣ်ဒုၣ်တကပၤအံၤန့ၣ် အခုၣ်ထီၣ်ပၠးဘျုးဘျုးဘျုးမးနီၤ. မိၤဆိစီၤကျိၣ်ဖိန့ၣ် အဝဲနၢမူထီၣ်ဝဲဒၣ် ဆီခီၣ်ကံၣ်ဒုၣ်တကပၤအံၤလီၤဒုန့ၣ် အဝဲအ့ၣ်ထုးအီၣ်ဝဲဒၣ်တမီမးနီၤ အ့ၣ်ဝဲဒၣ်ညါတမီလီၤဒု အီၣ်ဝဲဒၣ်လီၤဒု အဝဲဟံးန့ၢ်ပၠးဒီးထံချီတခွးလီၤဒု အဝဲအီၣ်ဃိးထီၣ် အီၣ်ပၠးဝဲဒၣ်ဒီးဆီညၣ်န့ၣ်ယါဒီးနီၤ ဆီညၣ်ကၢ် မ့မ့ၢ်လၢနီၢ်ထံမူဒု အဝဲအိၣ်လၢဟံၣ်လီၢ်ခံ အဝဲကွၢ်ကၠိလီၤဝဲဒၣ်န့ၣ် အခါထံလီၤညါ ဘၣ်ဒီးဘၣ်သးအီၣ်ညါနီၤ အဝဲကွၢ်ဝဲဒၣ်န့ၣ် အပၢကိးထီၣ်ပၠး ကြူ ကြူ တၢ်တအီၣ်ဘၣ်တၢ်ဘၣ်ဖးယံာ်လံကဲနီၤ. စီၤကျိၣ်ဖိန့ၣ် ကျ့ၣ်ထီၣ်တဘျးလီၤဒုန့ၣ် အဝဲဖုးဘၣ်ညီအသးမးနီၤ ဘၣ်ဒီးအမဲာ်စးကဲဧါသၢနီၤ. အီ ဒိၣ်ခွါမုၣ်ဧၢ, နနီၣ်ထီၣ်သးလံဧါ. မ့ၢ်နီၣ်ထီၣ်သးန့ၣ် ဟဲလီၤလၢအံၤမး နဟဲလီၤကဲဧါ, ယဘၣ်လဲၤတွဲၢ်နၤကဲဧါ. အီ တလိၣ်ဘၣ်ဒိၣ်ခွါ အဝဲ ယကစၢ်လဲၤလီၤသ့လီၤ. နီၢ်ထံမူန့ၣ်နီၤ အဝဲဂဲၤဆၢထၢၣ်လီၤ အဝဲလဲၤလီၤဝဲဒၣ်လၢမ့ၣ်အူပူၤကပၤန့ၣ် မ့မ့ၢ်လၢစီၤကျိၣ်ဖိအဖုအီၤဒုန့ၣ် ဆ့ၣ်နီၤဘျၣ်ဝဲဒၣ်စါဃဲဃဲဃဲမးနီၤ ဖဲမ့ၣ်အူပူၤကပၤန့ၣ် မ့မ့ၢ်လၢမိၤစိစီၤကျိၣ်ဖိဟီဒုန့ၣ် အဝဲဃိဝဲဒၣ်ဆီညၣ်တဘ့ၣ်ခံဘ့ၣ်ညါမ့ၢ်နီၤ လၢမ့ၣ်အူဖီခိၣ်န့ၣ်ဒီးနီၢ်ကၢ်တ့ၢ်လိၤန့ၣ် အဝဲကၣ်ဝဲဒၣ်ဃဲဃဲဃဲ. ဖဲန့ၣ် နဟၢဖၢလီၤဘဲလံဧါ. အဝဲဖီၣ်လီၤဟၢဖၢလီၤ ကွၢ်ဝဲဒၣ်လီၤဒု okay. ဖဲန့ၣ်နီၤ စီၤကျိၣ်ဖိန့ၣ်ဟ့ၣ်လီၤအီၤဆီညၣ်ကၣ်တကၣ်ယၤဒီး ထုးတဲာ်န့ၢ်အီၤဆီကံၣ်ဒုလၢအဃၣ်ဃၢၤတကပၤမ့ၢ်နီၤ ခီၣ်လီၤဝဲတပၤလီၤဒုန့ၣ် တၢ်ဟ့ၣ်အီၤဆီညၣ်ကၣ်တကၣ်. နီၢ်ထံမူအီၣ်ဝဲဒၣ်န့ၣ်နီၤ ဘၣ်ဒီးဝံၣ်ညါအဝဲအီၣ်ဒၣ်န့ၣ် ပှၤဟ့ၣ်လီၤပၠးအီၤဒီးထံချီတခွး အဝဲအီၣ်ဝဲဒၣ်ဆီညၣ်ကၣ်ဒီးထံချီန့ၣ် အီၣ်ဝဲဒၣ်ဘၣ်ဒီး တပၤတဘျဲဘၣ် စီၤကျိၣ်ဖိဟ့ၣ်လီၤအီၤဒီတဘ့ၣ်မ့ၢ်နီၤ. ပှၢ်ဝဲအီၣ်ညါန့ၣ် ဆီညၣ်ဝံၣ်သိညါ အဝဲစံးဝဲဒၣ် ဒိၣ်ခွါ နဆီတခါအံၤကဲဆီမနုၤဒ်လဲၣ်. အီ ဆီတခါအံၤန့ၣ် ဆီမံၤဧါ ဒိၣ်ခွါမုၣ်, ယလဲၤဒိးန့ၢ်မး. အီ ဆီမံၤဧါ. ဆီမံၤဒုး တအီၣ်ဘၣ်ဘၣ် တအီၣ်ဘၣ်ကကြီဘၣ်မ့ၢ်နီၤ ပအိၣ်လၢခူပူၤဝ့ၢ်ပူၤဒုး. အီ နအိၣ်နဟဲလၢဝ့ၢ်ပူၤဧါ. မ့ၢ်ဒိၣ်ခွါ ယအိၣ်ယဟဲလၢဝ့ၢ်ပူၤလီၤ. အီ ယကွၢ်ဒုးကဘၣ်မ့ၢ်ဧါ. အတမ့ၢ်ဘၣ် ဒိၣ်ခွါဧၢ, အဖုတဲဝဲဒၣ်လၢတၢ်ဂ့ၢ်တၢ်ကျိၤလၢတၢ်နါမုၣ်အဒီဖိမိၢ်သ့ၣ်အလူၤယၤန့ၣ် ယကသးပ့ၤနီၣ်ကွံာ်တမ့ၢ်ဧါ. အခါအံၤယနီၣ်ဘၣ်ဒံးမုာ်တၢ်သ့ၣ်တဖၣ်န့ၣ်. ဖဲန့ၣ်နီၤ စီၤကျိၣ်ဖိန့ၣ်နံၤထီၣ်လီၤဒုးန့ၣ် မ့ၢ်ဒိၣ်ခွါမုၣ်ဧၢ, နကသးပ့ၤနီၣ်ဆံးဒၣ်န့ၣ် နတမံမီၢ်ပျီၢ်သီလၢၤဘၣ်မး, ကန့ၣ်မး တမ့ၢ်လၢ နကသးပ့ၤနီၣ်ကွံာ်အီၤလၢ ကသိးနတနီၣ်ဘၣ်နီတဘျီလၢၤဘၣ်ဒုးတမ့ၢ်ဘၣ်မး. ကသိးလၢအတမၤပျံၤမၤဖုးနၤလၢၤဘၣ်. ဘျီဒုးန့ၣ် နတမံမီၢ်လၢၤဘၣ်မးနီၤ, ဖဲလၢနမံဆၢကတီၢ်န့ၣ်သ့ၣ်န့ၣ် တမၤတံာ်တာ်နတၢ်မံတၢ်ဂဲၤလၢၤဘၣ်ယၤဒီး ကန့ၣ်ဒၣ်လီၤ. မ့မ့ၢ်လၢ ကကအံၤဒုး နီၣ်ဘၣ်လီၤမး. အီ ကန့ၣ်ဟီဧါ. သ့ၣ်ညါဒီး ယဆိကမိၣ်လၢမ့ၢ်ကသးပ့ၤနီၣ်ဝဲခဲလၢာ် တနီၣ်ဘၣ်အံၤနီတစဲးလၢၤဘၣ်. ဖဲန့ၣ် စီၤကျိၣ်ဖိဟီဒုးက့ၤတဲက့ၤအီၤ, တၢ်န့ၣ်ဒုး နမ့ၢ်တနီၣ်ဘၣ်နီတစဲးလၢၤဘၣ်ဘျီဒုး ဘၣ်တဲလၢပှၤသးပ့ၤနီၣ်သးလီၤစိၤလီၤသၢ. အခါအံၤတမ့ၢ်ကန့ၣ်ဘၣ်မး. ကဲဝဲဒၣ် နတမံမီၢ်လၢၤဘၣ်, အတစွဲနၤလၢၤဘၣ်, ကန့ၣ်ဒၣ်လီၤ. အီ အံၤမ့ၢ်တဘျဲဘၣ်န့ၣ် ဟံးအါထီၣ်ဒီးနီၤ, လၢအံၤ ဒိးန့ၢ်တစှၤဘ့ၣ်ဘၣ်. မ့ၢ် တဘ့ၣ်န့ၣ် ယအီၣ်ဘျဲလံ ဒိၣ်ခွါ. နၤန့ၣ်နမံၤယါလဲၣ် ဒိၣ်ခွါမုၣ်. အီ ယသးပ့ၤနီၣ်တဲပၠးနၤယမံၤဒီးနီၤ. ယမံၤလၢနီၢ်ထံမူလီၤ. မ့မ့ၢ်လၢယၤဟီဒုးန့ၣ် နမံၤန့ၣ်ယသ့ၣ်ညါလံ ဒိၣ်ခွါ, စီၤကျိၣ်ဖိတမ့ၢ်ဧါ. မ့ၢ် မ့ၢ်ကန့ၣ်တဘျီညါအံၤ တလိၣ်ကိးလီၤသးလၢ ဒိၣ်ခွါမုၣ်သ့ၣ်လၢၤဘၣ်မးနီၤ. မ့ၢ်ကန့ၣ် ယကကိးနၤလၢ စီၤကျိၣ်ဖိနီၤ. ကိးကတၢၢ်ချါသ့ၣ်န့ၣ်လီၤ ဘၣ်နီတမံၤဘၣ်. မ့ၢ်ကန့ၣ်လၢယၤဟီမး ယဘၣ်ကိးနၤယါလီၤ. လၢနကိးယၤလၢနီၢ်ထံမူန့ၣ်သ့လီၤ. အီ မ့ၢ်မ့ၢ် မ့ၢ်ကန့ၣ် ယကကိးနၤလၢနီၢ်ထံမူလီၤနီၤ. မၤကဒီးလၢခံတနံၤ ဂီၤဂီၤသီသီအဆၢကတီၢ်န့ၣ်နီၤ, စီၤကျိၣ်ဖိတဂၤ အဝဲဝံထီၣ်ဝဲဒၣ်ဒီးထံတၢၤထံပီၤ လၢအလီၢ်ခံဝးဝးဘျီဒုန့ၣ်နီၤ, အဝဲစံၣ်လီၤလၢဒဲပူၤဘျီ အဝဲကဟးထီၣ်လီၤမး. ဖဲန့ၣ်ဆၢကတီၢ်န့ၣ် နီၢ်ထံမူန့ၣ် နီၣ်ထီၣ်သးလီၤဒုန့ၣ်, ကျိၣ်ဖိ, စီၤကျိၣ်ဖိ, နကလဲၤဖဲလဲၣ်? ယကလဲၤဒၢထံဧါ. အီ နမ့ၢ်လဲၤဒၢထံန့ၣ် ယကလဲၤပိာ်နခံက့ ယကလဲၤဒၢစၢၤနၤက့. အါ မၤတဂ့ၤ မၤတဂ့ၤ နီၢ်ထံမူ, နစုကၢ်ခီၣ်ဆါဘျါလံဧါ. အဘျါလၢာ်လံ, ယလိၤတဆါမနုၤတဆါနီတမံၤလၢၤဘၣ်. နဖုဒုးအီၣ်ယၤကသံၣ်န့ၣ် အဖးတံၢ်ဆါညါနီၤ. နီၢ်ကိးယၤ, အနီၢ်ကိးလီၤအံၤ နကွၢ်မး အဝဲမၤဟူးပၠးခီၣ်သ့ၣ်နၤသ့ၣ်လီၤဒီး, ဟဲကၠီ ဟဲကၠီ စီၤကျိၣ်ဖိ ဟဲကၠီယၤနထံတၢၢ်တခါ. ဖဲန့ၣ်နီၤ မ့မ့ၢ်လၢမိၤစိစီၤကျိၣ်ဖိဟီဒုန့ၣ် အဝဲတဘၣ်သးဟ့ၣ်လီၤဘၣ်နၤအံၤသ့ၣ်န့ၣ် အဝဲဟ့ၣ်လီၤဝဲဒၣ် ထံတၢၢ်န့ၣ်မးနီၤ, ခီပညီလဲၤဒၢထံယၤဒီး နီၢ်ထံမူန့ၣ် ဝံထီၣ်ဝဲဒၣ်ဒီးထံတၢၢ်တခါ, လီၤဒုန့ၣ် အဝဲပၠးထီၣ်ဝဲဒၣ် စီၤကျိၣ်ဖိခံလီၤလဲၤနီၤ. အဝဲသ့ၣ်လဲၤလဲၤလဲၤလီၤ လဲၤစံၣ်လီၤဝဲဒၣ်လၢကစၢၢ်ကပၤတလိၣ်န့ၣ် ဖဲန့ၣ်ထံလီၤဆူသီၣ်ညါဟိဟိဟိမးနီၤ. အံၤအံၤ ထံလီၤဆူသီၣ်မုာ်တၢ်ဒုး ထံလီၤဆူသီၣ်တၢ်တခါအံၤ လီၤဂာ်ကၢ်သိးဒီးယနၢ်ဟူဘၣ်. နီၢ်ထံမူန့ၣ်နီၤ အဝဲက့ၤဆိကမိၣ်ထီၣ်က့ၤ အဝဲတယာ်ဝဲဒၣ်အၢ ထံလီၤဆူသီၣ်ဟိဟိတခါအံၤ လီၤဂာ်ကၢ်သိးဒီး ယလဲၤတုၤဘၣ်ယနၢ်ဟူဘၣ်မးနီၤ. တုၤလၢအဝဲသ့ၣ်လဲၤဝဲဒၣ်တပျၢ်ဖိဘျီဒုန့ၣ် နီၢ်ထံမူန့ၣ်ထံကၠိဝဲဒၣ်, ထံလီၤဆူတခါအံၤဒီး မုာ်ဒၣ်ဒုးနီၤ, လီၤဆူသီၣ်ညါန့ၣ် ဝိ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 န့ၣ် အဝဲနီၣ်ထီၣ်ဘၣ်အံၤဝဲဒၣ်လံ, မ့ၢ်ဝဲ ဖဲလၢပဟဲအိၣ်ဘှံးအိၣ်သါဖဲသ့ၣ်တခိၣ်န့ၣ် ခီၣ်ထံးဆၢကတီၢ်န့ၣ် ယလဲၤဃုထံ ယလဲၤဒၢၣ်ထံန့ၣ် ကဲထံလီၤဆူတလိၣ်အံၤလီၤဒီး မ့ၢ်ဝဲ ယဟဲအိၣ်ပတုာ်လၢတၢတၢတဘျီနၤအံၤသ့ၣ်န့ၣ် ယဆါလီၤစခန်းဖဲသ့ၣ်တခိၣ်န့ၣ် ဖီလာ်ခါနၤအံၤသ့ၣ်န့ၣ် ယလဲၤဒၢၣ်ထံန့ၣ် အလီၤဂာ်ဘၣ်ယၤထံလီၤဆူတခါအံၤယလီၤဒီး ဒီးအခါအံၤသ့ၣ် ယဟဲပိာ်စီၤကျိၣ်ဖိခံဒီး အကဲထီၣ်ထံလီၤဆူတခါအံၤဒီး ဖဲန့ၣ်နီၤ အဝဲကစးဝဲဒၣ်စီၤကျိၣ်ဖိန့ၣ် စီၤကျိၣ်ဖိန့ၣ်သ့ၣ်ညါလံ အတၢ်ဆိကမိၣ်အါမးနီၤ နီၢ်ထံမူန့ၣ် စီၤကျိၣ်ဖိတဲအီၤလၢ ဘၣ်လီၤ နီၢ်ထံမူ နတၢ်ဆိကမိၣ်အါလံဧါ နသးဒ့ဒီလံဧါ. မ့ၢ်ဘၣ်တဲနၤတီတီန့ၣ် ယလူၤကွၢ်ထွဲနၤ ယလူၤကွၢ်စူၣ်နၤန့ၣ် စးထီၣ်လၢနဟဲတုၤလၢပှၢ်တဖျၢၣ်အံၤပူၤ စးထီၣ်လၢနဟဲတုၤခါန့ၣ်လံ. ဟါ နတဲဒ်လဲၣ်. မ့ၢ်နီၢ်ထံမူ ယစးထီၣ်လူၤပိာ်နခံ ဒီးယစးထီၣ်လူၤကွၢ်စူၣ်နၤန့ၣ် စးထီၣ်လၢနဟဲတုၤလၢပှၢ်တဖျၢၣ်အံၤပူၤ အသီသီတနံၤ တၢတၢတနံၤအခါန့ၣ်လံ. နဟဲဒီးနသကိးခံဂၤဒံးတမ့ၢ်ဧါ. ဟါ စီၤကျိၣ်ဖိဧၢ, နတဲယသကိးခံဂၤန့ၣ်မး, ယသကိးခံဂၤန့ၣ်မး, ဟါ, ယသကိးခံဂၤန့ၣ်မး စီၤကျိၣ်ဖိ. တဘၣ်လိၣ်နကိၢ်ဘၣ် နီၢ်ထံမူ, နသကိးခံဂၤအံၤန့ၣ်ဧါ, ယက့ၤဆှၢအီၤတုၤလၢကျဲလၢအဝဲက့ၤဝဲဘၣ်န့ၣ်လံ. မ့ၢ်ဧါ, နက့ၤဆှၢအဝဲသ့ၣ်ဧါ. ယက့ၤဆှၢအဝဲသ့ၣ်လီၤ. တၢ်မ့ၢ်သးတမ့ၢ်ယက့ၤဆှၢလၢယနီၢ်ကစၢ်ဘၣ်မး. ဟါ, နတဲဒ်လဲၣ် စီၤကျိၣ်ဖိ, နတဲလၢနက့ၤဆှၢက့ၤ, ဘျီဒုန့ၣ် တမ့ၢ်လၢနက့ၤဆှၢဒီးနနီၢ်ကစၢ်ဘၣ်ဒီးဒ်လဲၣ်. ယကတဲပျးနၤ နီၢ်ထံမူ, စးထီၣ်ဖဲလၢနလီၤတလ့ၣ်လၢကစၢၢ်ကပၤဝံၤန့ၣ် ယကမၤစၢၤနၤဒံးဖဲန့ၣ်အခါန့ၣ်, ယကွၢ်လၢပှၤခံဂၤအံၤန့ၣ် အဝဲဒၣ်လဲၤတဘၣ်က့ၤတဘၣ် ဟးဃုကိးနၤလၢမုၢ်ထီၣ်မုၢ်နုာ်လၢပှၢ်ဒိၣ်ပှၢ်ယီၤပူၤအံၤန့ၣ်, ယဘၣ်ယိၣ်လၢတၢ်ကဖီၣ်အီၣ်အဝဲသ့ၣ်ကလၤမး. တၢ်လၢပှၢ်န့ၣ်မ့ၢ်ကျၢၢ်အဝဲသ့ၣ်န့ၣ် တမ့ၢ်လၢအဝဲသ့ၣ်ဟးထီၣ်ကဘၣ်လၢၤဘၣ်. ပဝဲဒၣ်နၤအံၤသ့ၣ်န့ၣ် ပဘၣ်မၤစၢၤဘၣ်ကီက့ၤမး. အဃိသတးန့ၣ်န့ၣ် ယဘၣ်ယိၣ်လၢအဝဲသ့ၣ်ကလၤန့ၣ် ကအိၣ်တီၢ်ဘၣ်ပှဲၤဖဲအံၤန့ၣ် အဝဲသ့ၣ်က့ၤတသ့လၢၤဘၣ်မး. ယဘၣ်ယိၣ်ကန့ၣ်အဃိန့ၣ် ယဂုာ်ကျဲးစၢးက့ၤဆှၢဆိဝဲဒၣ် အဝဲသ့ၣ်ခံဂၤန့ၣ်မး. မ့မ့ၢ်လၢနၤအီၤဒုန့ၣ် ယကွၢ်လၢနလီၤတလ့ၣ်တုၤတထံၣ်ဃီန့ၣ်နီၤ ယကွၢ်ဒုနသးသမူအိၣ်ဒံး. ဖဲန့ၣ် ယဆၢတဲာ်လီၤက့ၤယသးလၢယကဟဲကွၢ်က့ၤနၤလီၤမး. ပှၤခံဂၤအံၤန့ၣ် ယကဆှၢအံၤလၢလီၢ်ခံမး. တုၤလၢယဟဲကွၢ်နၤဘျီဒုန့ၣ် ယဟဲစံၣ်လီၤကွၢ်နၤဘျီဒုန့ၣ် ယတထံၣ်နၤလၢၤဘၣ်. မ့ၢ်နလဲၤတုၤက့ၤတုၤဖဲလဲၣ်ဒီး ယကွၢ်ဖဲမုၢ်ကနလီၤတလ့ၣ်တုၤဖဲအံၤလီၤဒီး ယတထံၣ်နၤလၢၤဘၣ် ယဟးဃုနၤတပျၢ်ဖိဒံး. ယတထံၣ်နၤလၢၤဘၣ်ဘျီဒုန့ၣ် လၢအဝဲခံဂၤန့ၣ် ဟးကိးပသူကိးပတီၤ ဟးဃုကိးနၤညါဝဲ နီၢ်ထံမူ နီၢ်ထံမူ လၢပှၢ်ပူၤန့ၣ် သီၣ်ညါန့ၣ် လီၤကဝီၤကယၢ်ပာ်. အဃိသတးန့ၣ်န့ၣ် ယက့ၤဆှၢက့ၤအဝဲသ့ၣ်လီၤ. ဟါ, တမ့ၢ်ဘၣ် စီၤကျိၣ်ဖိ, နတဲဟီဒုဖဲမုၢ်ကနတက့ၤဆှၢဒီးနကစၢ်ဘၣ်ဒီး မ့ၢ်နက့ၤဆှၢက့ၤအဝဲသ့ၣ်ဒ်လဲၣ်. ကၢ်သိးဒီးအဝဲသ့ၣ်က့ၤကဘၣ်အဂီၢ်န့ၣ် ယဘၣ်ဟးမၤပျံၤမၤဖုးအဝဲသ့ၣ်လၢအံၤထံၣ်ထံၣ်ထံၣ် လၢန့ၣ်တထံၣ်ထံၣ်ဒီး အဝဲသ့ၣ်စံၣ်လၢန့ၣ်ထံၣ်လၢအံၤထံၣ်ဒီး ယဘၣ်ဟးလူၤတတြီၤဝဲအခိၣ်သၣ်ဃံ မၤဟူးထီၣ်သ့ၣ်ဒ့လၢန့ၣ်ထံၣ်လၢအံၤထံၣ်ဒီး အဝဲသ့ၣ်စံၣ်ဝဲဒၣ်ခံဂၤန့ၣ် ကၢ်သိးဒီးကလိၤလၢအကျဲအဂီၢ်န့ၣ် ယဟးမၤပျံၤအီၤလၢန့ၣ်ထံၣ်လၢန့ၣ်ထံၣ်ဒီး က့ၤစံၣ်က့ၤစံၣ်က့ၤစံၣ်ဒီး တုၤဝဲဒၣ်လၢကျဲလၢကစၢၢ်ခီၣ်ထံးကျဲန့ၣ် ဖဲန့ၣ်ဘျီအဝဲသ့ၣ်က့ၤဝဲဒၣ်ဘၣ်လံမး. အိ, ကၢ်န့ၣ်ဟီဧါ. တၢ်ဘျုးလီၤစီၤကျိၣ်ဖိဧၢ, ဘၣ်ဒီးမ့ၢ်တတိဒီးနၤဘၣ်ဒီးယၤဒီး တမ့ၢ်လၢယကအိၣ်မူဘၣ်လၢၤဘၣ်. မ့ၢ်ပှၤခံဂၤန့ၣ်ဒီး မ့ၢ်တုၤဖဲကစၢၢ်ခီၣ်ထံးဒီးက့ၤဝဲဘၣ်လီၤ. ကိးညါဒံး ကိးညါဒံး ကဲ, နက့ၤထီၣ်ဝံထံန့ၣ်ဧါ, နီၢ်ထံမူ. အါ, န့ၢ်ဝဲယၤဒီးစီၤကျိၣ်ဖိ, နပာ်ဆံးယၤန့ၣ်, တပာ်ဆံးနၤဘၣ်နၤအံၤ နကဲပိာ်မုၣ်တဂၤလၢ ပိာ်မုၣ်လၢအဖျဲး ပိာ်မုၣ်လၢအဖျးလးဂ့ၤမး ယကွၢ်နၤအံၤန့ၣ်, မ့ၢ်ပိာ်မုၣ်တဂၤလၢ အတၢ်သူၣ်ဒူသးဒူအိၣ်လီၤ. နပတြၢၤယၤအံၤဒီး ဘၣ်ပှ့ၤဒီးအီၣ်နၤကိၣ်ဝဲ. ယတၢ်အိၣ်မူပူၤအံၤဒုး ကိၣ်ဒီးယတအီၣ်ဘၣ်နီတဘျီဘၣ်, ယအိၣ်လၢပှၢ်ပူၤအံၤန့ၣ် စးထီၣ်လၢယနီၢ်ဆံးခါတုၤလၢယနီၢ်တထဲအံၤန့ၣ် ယတအီၣ်ဘၣ်ကိၣ်နီတဘျီဘၣ်. ယဘၣ်သးအီၣ်ညါ နတဲကိၣ်တခါန့ၣ်. ဖဲန့ၣ်နီၢ်ထံမူန့ၣ် အဝဲကၠီၣ်ထံညီသးမးနီၤ, အဝဲနၢ်ဟူဝဲဒၣ်စီၤကျိၣ်ဖိအတၢ်ကတိၤတထံၣ်ဘျီဒုန့ၣ်, တၢ်လီၢ်ဃၢၤ အကစၢ်ဟဲဒိၣ်ထီၣ်ဘၣ်လၢပှၢ်ပူၤလၢအနီၢ်ဆံးဂၤလံမၢ်နီၤ. တုၤလၢအနီၢ်တထဲမးန့ၣ် ကိၢ်န့ၢ်မးဝဲန့ၣ်, အဝဲတသ့ၣ်ညါဝဲဒၣ်ဘၣ်မၢ်. အဝဲသ့ၣ်က့ၤထီၣ်ဝံၤဝဲဒၣ်ထံတၢၤလီၤဒုန့ၣ်, က့ၤတဲသကိးတၢ်ဒီးနံၤတိၢ်နံၤတဲနီၤ, အဝဲသ့ၣ်မုာ်လိာ်သးလံ. မၤကဒီးလၢခံတနံၤလီၤဒုန့ၣ်နီၤ, စီၤကျိၣ်ဖိန့ၣ် ဝံထီၣ်ဝဲဒၣ်ဒီးအချံပျၢ်သ့ၣ်နၤသ့ၣ်လီၤဒုန့ၣ်နီၤ, ကတီၤထီၣ်သးလီၤဒုန့ၣ်, နီၢ်ထံမူန့ၣ် တဲသးကလဲၤပိာ်နခံက့ၤ. မ့မ့ၢ်စီၤကျိၣ်ဖိအီၤဒုတဲအီၤလဲၤတဂ့ၤ, တၢ်ဘၣ်ယိၣ်ဘၣ်ဘှီအါမး လၢပှၢ်ဒိၣ်ပှၢ်ယီၤအပူၤန့ၣ်, နအိၣ်တီၢ်လၢဒဲပူၤဒီးယဖုန့ၣ် ဘၣ်လံမၢ်နီၤ. နီၢ်ထံမူန့ၣ် အဝဲကလဲၤလီၤ. သးအံၤသးဝါသနာအိၣ်ဘၣ်ဃးလၢပှၢ်ဒိၣ်ပှၢ်ယီၤပူၤန့ၣ်, သးသးစဲမၢ်နီၤ, အဃိသတးန့ၣ် ဝံသးစူၤလဲၤကိးသးယါဒီး ဖဲန့ၣ်နီၤ, စီၤကျိၣ်ဖိတဲအီၤလၢ နလဲၤပိာ်ယခံကါအံၤလီၤဒုတသ့ဘၣ်ဒၣ်အံၤ. လဲၤပိာ်နခံကါအံၤမ့ၢ်တသ့ဘၣ် ယဘၣ်လဲၤပိာ်နခံကါလီၤ. ခီဆိ စီၤကျိၣ်ဖိန့ၣ်နီၤ က့ၤနုာ်လီၤလၢဒဲပူၤလီၤဒုန့ၣ် က့ၤဟံးန့ၢ်ဝဲဒၣ်ချံပျၢ်လၢအသီတခိၣ်မၢ်နီၤ, ပျၢ်လၢအသီတခိၣ်. အံၤ ထံမူ, နခးလိထီၣ်ချံမ့ၢ်သ့မး နပိာ်ယခံကန့ၢ်မၢ်နီၤ. အံၤ ခးလိထီၣ်ဆိချံ ကဘၣ်ခးဒ်လဲၣ် ယကသိၣ်လိနၤ. အံၤ နကွၢ်လၢအယံၤန့ၣ် ယကပဲာ်န့ၢ်နၤသ့ၣ်တက့ၢ်နီၤ. ဖဲယပဲာ်ပာ်သ့ၣ်ဝါဝါအလီၢ်, ယပဲာ်ပာ်သ့ၣ်တက့ၢ်အလီၢ်ဝါဝါန့ၣ်, ခးချံအဝဲအံၤန့ၣ် မ့ၢ်နုာ်လီၤဖဲန့ၣ်, ခးမ့ၢ်ဘၣ်, ခးမ့ၢ်လီၤဆဲးနီၤ, အမ့ၢ်တကဲဘုးဘၣ်တန့ၢ်ဘၣ်နီၤ, ကဘၣ်ကဲဘုးနီၤ, ချံပျၢ်န့ၣ် ကဘၣ်အိၣ်တီၢ်ဖဲသ့ၣ်ကပၤနီၤ. အဝဲန့ၣ်မးနလဲၤပိာ်ယခံကသ့. မ့မ့ၢ်တနံၤညါအံၤဟီဒုန့ၣ် နခးလိဆိနသးဖဲအံၤ, အဃိသတးန့ၣ် ယကလဲၤပာ်စၢၤလီၤနီၤ. ဖဲန့ၣ် ပှၢ်နီၢ်ထံမူသးပှံၢ်ထီၣ်တၢ်နၤဂ့ၤသ့ၣ်န့ၣ် မၤတဘၣ်ဘၣ်နၤ, မၤပာ်စၢၤယၤဒီးနီၤ. ဖဲန့ၣ်နီၤ စီၤကျိၣ်ဖိန့ၣ်နံၤထီၣ်ဘၣ်အီၤလီၤဒုန့ၣ် ကဲ ယလဲၤလံနီၤ နီၢ်ထံမူနီၤ. စီၤကျိၣ်ဖိန့ၣ် ပိာ်ထီၣ်ဝဲဒၣ်တၢ်တိၤလီၤဒုန့ၣ် လဲၤနီၤ. ပှၢ်မ့ၢ်နီၢ်ထံမူဒု အိၣ်တီၢ်လၢတၢ်လီၢ်ခံဒု ဒီးချံပျၢ်န့ၣ် ခးလဲၤလၢနီၤ. ခးဝဲဒၣ်တထံၣ်ထံၣ်တဘၣ် ခံထံၣ်ထံၣ်တဘၣ်မၢ်နီၤ, ကုာ်ဝဲဒၣ်လဲၤလၢ. မ့မ့ၢ်လၢစီၤကျိၣ်ဖိအဖုအီၤဒု အိၣ်လၢဒဲပူၤလီၤဒု ကွၢ်လီၤကၠိဝဲဒၣ် တၢ်လံၤမုၣ်နီၢ်ထံမူတဂၤ ကုာ်လဲၤလၢမၢ်နီၤ, အပျၢ်လၢာ်လီၤဒုန့ၣ် လဲၤထၢထီၣ်အပျၢ်ထီၣ်လံ, ဟဲက့ၤခးထီၣ်လံ. တုၤလၢမုၢ်ဟါလီၤသူလံသူလါန့ၣ်နီၤ, စီၤကျိၣ်ဖိဟဲက့ၤတုၤလံ လၢအချၢဃံန့ၣ် ဝံဝဲဒၣ်ဒီးတၢ်ဖးတဒုနၤဧၢ. ဟါ, စီၤကျိၣ်ဖိ, ဟဲက့ၤတုၤလံ. နီၢ်ထံမူန့ၣ်နီၤ လဲၤအိၣ်ခိးသဂၢၢ်ဝဲဒၣ်စီၤကျိၣ်ဖိအခိၣ်န့ၣ်လီၤ. စီၤကျိၣ်ဖိန့ၣ် ဟဲက့ၤစၢၤလီၤဝဲဒၣ်တၢ်ဖးတဒုန့ၣ် ဖဲအဝဲသ့ၣ်ချီအီၣ်ထံချီလီၢ် ဖီအီၣ်တၢ်လီၢ်န့ၣ်မၢ်နီၤ, စၢၤလီၤဝဲဒၣ်တၢ်ဖးဖုးလီၤဒုန့ၣ် ပှၢ် နီၢ်ထံမူန့ၣ် ဘျၢၣ်န့ၢ်ဝဲဒၣ်စီၤကျိၣ်ဖိထံချီဖိတခွး. ဖဲန့ၣ်နီၤ စီၤကျိၣ်ဖိန့ၣ် ဟံးထီၣ်ဝဲဒၣ်ထံချီလၢတၢ်သူၣ်မံသးမုာ်လၢတၢ်မဲာ်မုာ်နါဆၢလီၤဒုန့ၣ်, အီလီၤဝဲဒၣ်ထံချီန့ၣ်နီၤ, လၢစီၤကျိၣ်ဖိအသးပူၤဒု ယလဲၤခးတၢ်ဟးက့ၤတဘျီညါအံၤ လီၤဆီကတၢၢ်လီၤယၤဒီးနီၤ, ယတၢ်အိၣ်မူပူၤအံၤန့ၣ် ယသူတတနီၤသးတတနီၤဒ်အံၤနီတဘျီလဲၣ်. ယလီၤဘှံးလီၤတီၤသ့ၣ်မၤသးဒ်သိး မ့ၢ်အလဲၤလီၤမၢ်လဲၤတုၤက့ၤတုၤက့ၤဖဲလဲၣ်နီၤ. စီၤကျိၣ်ဖိန့ၣ် အဝဲအီလီၤဝဲဒၣ်ထံချီတခီခီဒီး အဝဲသးတနီၤပၠးတခီခီမၢ်နီၤ. ဘၣ်ဒီးတၢ်တထံၣ်န့ၣ် မ့ၢ်အဆိကမိၣ်မနုၤလဲၣ်တဲဝဲဘၣ်နီၤ, အသူၣ်ပိၢ်သးဝးဒိၣ်တလၢတဲဝဲဘၣ် ထံချီကိးဒီး အဝဲအီဃိးဘၣ်တကွံာ်ခံကွံာ်လံဒီး အဝဲသ့ၣ်ညါလံဒီး အဝဲလဲၤအီလီၤဝဲဒၣ်ဒီဒူၣ်ဒံး အဝဲပြိထီၣ်က့ၤထံချီ, ပှၢ် ထံချီကိၢ်ဘၣ်ကိာ်ပူၤနၤဧၢနီၤ. နီၢ်ထံမူအီၤဒု ဟါ, ဟါ, စီၤကျိၣ်ဖိဘၣ်လီၤ, ထံချီကိၢ်, အဝဲလဲၤဘျၢၣ်န့ၢ်ဒီးထံတခွးဒီး အဝဲဒုးအီၣ်ဒီးဒ်ဘၣ်ဒီးထံချီဒီးနီၤ. နကူၣ်သံယၤဒုမ့ၢ်ဝဲလဲၣ် နီၢ်ထံမူ, ကလီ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  ဝံသးစူၤ ဝံသးစူၤလီၤ တမ့ၢ်ကူၣ်သံနၤဘၣ် ယဘၣ်ယိၣ်ဒၣ်လၢနဂီၢ်မးနီၤ. ပမ့ၢ်ဘၣ်တဲလၢအပုၢ်န့ၣ် စီၤကျိၣ်ဖိဒီး နီၢ်ထံမူခံဂၤ အဝဲသ့ၣ်ဘၣ်လိာ်သးမဲာ်ဘၣ်လိာ်သးနါဒီး အဝဲသ့ၣ်အဲၣ်ဘၣ်လိာ်သးဘျီဒုန့ၣ် လၢခံလီၤဒုန့ၣ် ကဲထီၣ်ဝဲဒၣ်ဒီးတၢ်အဲၣ်တီန့ၣ်လီၤ. ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ နီၢ်ထံမူဒီး စီၤကျိၣ်ဖိခံဂၤအံၤန့ၣ် အဝဲသ့ၣ်ဟးဃုခးအီၣ်တၢ်ဒ်သိးသိးလီၤမးနီၤ. အဝဲသ့ၣ်ခံဂၤအံၤန့ၣ် ဃူဂ့ၤမး အဲၣ်လိာ်သးဂ့ၤမးနီၤ. တဘျီဘျီန့ၣ်ဟဲက့ၤကၠီၤထီမံၤ, တဘျီဘျီန့ၣ်ဟဲက့ၤကၠီၤတၢ်ဖး, တဘျီဘျီန့ၣ်ဟဲက့ၤကၠီၤတၢ်ဟိ, အမျိုးမျိုးလီၤမးနီၤ. န့ၢ်အီၣ်တၢ်န့ၣ် န့ၢ်အီၣ်ညါအမျိုးမျိုးမးလီၤ. တဘျီဘျီဒီးဂုၢ်ဖးဒိၣ်ဧါမ့ၢ် န့ၢ်ညါန့ၣ် န့ၢ်အမျိုးမျိုး တၢ်မံၤလၢ်သ့ၣ်န့ၣ် အဝဲအိၣ်ဝဲဒၣ်ဒီး စီၤကျိၣ်ဖိယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ, န့ၢ်ဘၣ်ဝဲဒၣ်အဖိတဂၤ, အဖိတဂၤအံၤန့ၣ် ကဲဝဲဒၣ်ဖိပိာ်ခွါလီၤ. ဖိပိာ်ခွါတဂၤလီၤဂာ်ညါအပၢ်ကဲ ဒိၣ်တၢ်ညၣ်ဝါဝါဖိနီၤ, မဲာ်တူၢ်သူသူဖိန့ၣ်လီၤ. အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် လီၤဂာ်ဒ်သိးလၢဟီၣ်ခိၣ်ချၢတဘ့ၣ်အံၤန့ၣ် အိၣ်ထဲအဝဲသ့ၣ်ခံဂၤအံၤလီၤနီၤ. မုာ်ဒၣ်ဒုး တဲတသ့တဲတဘၣ်လၢၤဘၣ်, တၢ်သူၣ်ခုတၢ်သူၣ်မံသးမုာ်သ့ၣ်တဖၣ်န့ၣ်မ့ၢ်နီၤ. ဖဲတၢ်လီၢ်တဖၣ်ပၣ်န့ၣ်ဒုး ကျိၣ်ဖိစ့ဖိအီၤဒီးတထံၣ်ဘၣ်, တထံၣ်တၢ်နီတမံၤဘၣ်. အိၣ်ဝဲဒၣ်ဖုသးပှၢ်တဂၤ, ဒီးနီၢ်ထံမူတဂၤ, ဒီးစီၤကျိၣ်ဖိတဂၤ, အခါအံၤအါထီၣ်ဝဲဒၣ်ဒီးအဝဲသ့ၣ်အသွံၣ်ထံဖံးညၣ် ဒၢလွဲဖိတဖျၢၣ်ယါဒီးနီၤ. အဝဲသ့ၣ်အဖိန့ၣ် အယုၢ်န့ၢ်ဝဲဒၣ်အမံၤလၢ စီၤကျိၣ်မူန့ၣ်လီၤနီၤ. တၢ်ပာ်ဝဲဒၣ်ဒီးအမိၢ်မံၤတဖျၢၣ် ဒီးအပၢ်မံၤတဖျၢၣ်ယါဒီး ပှၤစီၤကျိၣ်မူန့ၣ် အနံၣ်အလါယံာ်ထီၣ်ဘျီဒုး မၤသးဖဲတဲထီၣ်တၢ်သ့ထီၣ်မးထီၣ်ထီၣ်မတဲထဲမ့ၢ်နီၤ, လီၤအဲၣ်ဒိၣ်မးယါဒီးနီၤ, ကိးမိၢ်မိၢ်လီၤလီၤတလီၤလီၤ, ကိးပၢ်ပၢ်လီၤလီၤတလီၤလီၤယါဒီးနီၤ. အဝဲသ့ၣ်အဲၣ်ဂၢ်ဝဲဒၣ်အဖိအံၤန့ၣ်နီၤ, အဲၣ်တဘျဲ အဲၣ်တလၢာ် အဲၣ်တကၠီလၢၤဘၣ်, အဲၣ်ညါန့ၣ် အဲၣ်တသ့အဲၣ်တဘၣ်နီၤ, အဲၣ်ညါန့ၣ်နီၤ, အထံလီၤကစီၤလီၤကစဲးမးလီၤ, ဘၣ်တဲန့ၣ်. ဘၣ်တနံၤန့ၣ် နီၢ်ထံမူန့ၣ် အစံးဝဲဒၣ်အဝၤစီၤကျိၣ်ဖိန့ၣ်ယါဒီးနီၤ, ဝၤဧၢယါဒီးနီၤ, ပလဲၤဃုအီၣ်တၢ်မံၤလၢ်န့ၣ်, တၢ်လူၢ်လၢနနဲၣ်ဃီၤယၤတၢ်မဲာ်ညါသ့ၣ်တဖၣ်အံၤန့ၣ်, တၢ်တြီၤသ့ၣ်ဖဲနနဲၣ်ဃီၤယၤတၢ်မဲာ်ညါသ့ၣ်တဖၣ်အံၤန့ၣ်, ပဟးဃုဝးလၢာ်လံ ယဟးဘၣ်ဘျဲးလၢာ်လံမ့ၢ်နီၤ. မ့မ့ၢ်လၢဒဲလီၢ်ခံတကပၤ, တၢ်တြီၤပူၤသ့ၣ်တဖၣ်န့ၣ်ဟီဒုန့ၣ်, ဘၣ်မနုၤဃိလၢနတလဲၤဂုၤယၤဘၣ်လဲၣ်, ဘၣ်မနုၤဃိလၢနတလဲၤဘၣ်လဲၣ်. စီၤကျိၣ်ဖိအီၤဒု တၢ်တဲအီၤလၢ မ့ၢ်တလဲၤဘၣ်န့ၣ်ဂ့ၤလီၤဧါနီၤ ယမါနီၤ, ပဟးဃုခးအီၣ်ဒၣ်လၢတၢ်မဲာ်ညါတကပၤအံၤန့ၣ်သ့ၣ် တၢ်လီၢ်အိၣ်ဒီဒူၣ်ဒီး, လၢမုၢ်နုာ်တကပၤန့ၣ် မ့ၢ်တလဲၤဘၣ်န့ၣ်ဂ့ၤလီၤမ့ၢ်နီၤ. မ့မ့ၢ်လၢနီၢ်ထံမူအီၤဒုန့ၣ် အသးတမံဘၣ်နီၤ, ဘၣ်လဲၣ်, ဘၣ်လဲၣ်ဝၤဧၢ, ဘၣ်လဲၣ်စီၤကျိၣ်ဖိ, တၢ်လီၢ်ခံတကပၤအံၤဘၣ်လဲၣ် ပလဲၤတန့ၢ်ယၤလၢ မုၢ်နုာ်တကပၤအံၤ ပှၢ်လၢမုၢ်နုာ်တကပၤဖးလဲၢ်ဖးကွၢ်ယဲဒီး, ဘၣ်လီၤ ပလဲၤတသ့ဧါ. လဲၤန့ၣ်သ့ဧါ, နီၢ်ထံမူ, ယမါထံမူဧၢ, တၢ်မ့ၢ်သးပမ့ၢ်တလဲၤဘၣ်န့ၣ်ဂ့ၤလီၤမး, ပလဲၤဃုခးအီၣ်ဒၣ်လၢအံၤလၢမုၢ်ထီၣ်တကပၤအံၤ တၢ်လီၢ်ဒီဒူၣ်န့ၣ်ဧါ, ဖးလဲၢ်ဖးကွၢ်ယဲလီၤဒီး တမ့ၢ်ဘၣ်, နတဲဝဲယၤတထံၣ်, နအဲၣ်ဒိးပာ်ခူသူၣ်ပာ်ဘံၣ်ပာ်ဘၢတၢ်မနုၤဒုအိၣ်လဲၣ်. တၢ်နီၢ်ထံမူအီၤဒုန့ၣ် အကဲပိာ်မုၣ်မးနီၤ, ပိာ်မုၣ်ဘျီဒုန့ၣ် အဲၣ်ဒိးစးဆူးမးနီၤ, အဲၣ်ဒိးသ့ၣ်ညါတၢ်ယၤန့ၣ်န့ၣ်, တုၤလၢဝၤတဲအီၤလၢတလိၣ်လဲၤဘၣ်, တလိၣ်လဲၤဖဲန့ၣ်တပၤဘၣ်န့ၣ် အဝဲသးတမံဘၣ်မးနီၤ. ဘၣ်လဲၣ်, အဝဲဆဲးခွဲးဝဲဒၣ်, အသးဆဲးခွဲးထီၣ်ဝဲဒၣ်မိၤစိ စီၤကျိၣ်ဖိန့ၣ်မးနီၤ. ဘၣ်လဲၣ်, ဘၣ်လဲၣ် နတၢ်ပိာ်မုၣ်လီၢ်လံၤအိၣ်ဖဲတၢ်တကပၤန့ၣ်ဟီ, နတအဲၣ်ဒိးမၢယလဲၤဘၣ်န့ၣ်. ယမါထံမူဧၢ, တမ့ၢ်ကန့ၣ်ဘၣ်နီၤ, ယတဲနၤန့ၣ် တမ့ၢ်ကန့ၣ်ဘၣ်, မ့တမ့ၢ်ကန့ၣ်ဘၣ်ဒီးဘၣ်လီၤ, နတလဲၤဃုခးအီၣ်ယုၤယၤတၢ်လၢ မုၢ်နုာ်တကပၤလၢနဒဲလီၢ်ခံတကပၤလဲၣ်. အတမ့ၢ်ကန့ၣ်ဘၣ်, တၢ်ဂ့ၢ်အိၣ်ဝဲ, တၢ်ဂ့ၢ်အိၣ်ဒီးမနုၤဒု တၢ်ဂ့ၢ်အိၣ်လဲၣ် တဲပျးယၤသၢ. ယတဲပျးနၤတသ့ဘၣ်. လဲၤတဂ့ၤနီၤ, လဲၤတဂ့ၤနီၤ ယမါထံမူနီၤ, ဝံသးစူၤလဲၤတဂ့ၤနီၤ, နမ့ၢ်လဲၤဒု နၤဒီးယၤပကဘၣ်အိၣ်ယံၤလိာ်သးလီၤ. အခီပညီတအိၣ်ဘၣ်, အခီပညီတအိၣ်ဘၣ်, စီၤကျိၣ်ဖိ, ယမါထံမူဧၢ, ယတဲနၤတီတီလီၤနီၤ, ကစၢၢ်လၢတၢ်ခံလီၤတကပၤန့ၣ်, တၢ်လူၢ်တၢ်တြီၤလၢတၢ်ခံလီၤတကပၤန့ၣ် တဘၣ်လိၣ်လဲၤတဂ့ၤ. တၢ်သ့ၣ်တဖၣ်န့ၣ် လၢညါန့ၣ် ယဟးဃုခးအီၣ်တၢ်ဘျဲၣ်လံ, ယဟးဃုခးအီၣ်ဘၣ်တၢ်ဘျဲၣ်လံ, မုၢ်တနံၤလၢနဟဲတုၤမး ယတလဲၤလၢၤဘၣ်ဟီ. အဒ်သိးသိးလီၤ, လၢမုၢ်ထီၣ်တကပၤနၤအံၤသ့ၣ်န့ၣ် နဃုခးအီၣ်တၢ်သ့လီၤ. တမ့ၢ်ဘၣ် နၤအံၤနဘၣ်ပာ်ခူသူၣ်တၢ်ကဘၣ်အိၣ်တခါခါနီၤ. နီၢ်ထံမူန့ၣ်နီၤ ဃုဝဲဒၣ်တၢ်က့ၣ် ဆဲးခွဲးဝဲဒၣ်စီၤကျိၣ်ဖိအမျိုးမျိုးကလုာ်ကလုာ်ယါဒီးနီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် နီၢ်ထံမူတဂၤန့ၣ်နီၤ အတဲဒၣ်ဒီး မိၤစိစီၤကျိၣ်ဖိတအိၣ်တဆ့ တမုာ်တယုၢ်လၢၤဘၣ်, တၢ်မဲာ်မုာ်နါစၢဒီးတအိၣ်လၢၤဘၣ်. အဝဲသ့ၣ်ခံဂၤအံၤန့ၣ် မ့ၢ်တဲဒၣ်န့ၣ် နီၢ်ထံမူန့ၣ် သူၣ်အ့န့သးအ့န့ထီၣ်မးမးလီၤ. မ့မ့ၢ်လၢအဖိခွါစီၤကျိၣ်မူဟီဒုန့ၣ် ကွၢ်ဝဲဒၣ်အမိၢ်ပၢ်ဒီးတဲအါလိာ်သးတၢ်မးမးနီၤ တဘျီညါအံၤ. ဖဲန့ၣ် မိၤစိစီၤကျိၣ်ဖိန့ၣ် အဝဲဆၢတဲာ်ဝဲဒၣ်လၢ တသ့လၢၤဘၣ်မးနီၤ, သးကဘၣ်လဲၤဆၢလီၤ, သးမါဒီး သးကဘၣ်လဲၤယုၤအီၤလီၤ. မ့ၢ်တလဲၤယုၤဘၣ်ဒီး တမ့ၢ်လၢတပတုာ်ဘၣ်နီၤ, တၢ်နီၢ်ထံမူအဂ့ၢ်န့ၣ် အဝဲသ့ၣ်ညါဝဲဒၣ်အဂ့ၤကတၢၢ်လီၤ. မ့ၢ်ပိာ်မုၣ်လၢဖျဲး မ့ၢ်ပိာ်မုၣ်လၢစမးမ့ၢ်နီၤ, မ့ၢ်ပိာ်မုၣ်တဂၤလၢအဲၣ်ဒိးထံၣ်တၢ်လၢနီၢ်ကီၢ်လၢအကစၢ် အဲၣ်ဒိးလဲၤခီဖျိဘၣ်နီၢ်ကီၢ်လီၤမ့ၢ်နီၤ, အဝဲန့ၣ်မးနာ်အီၣ်ဝဲဒ်န့ၣ်မ့ၢ်နီၤ. ကဲ, မ့ၢ်ကန့ၣ် ယမါထံမူဧၢ, ခဲအံၤကီးန့ၣ် ယကလဲၤဂုာ်နၤနီၤ. ဟါ, ပှၤကျိဖိ နတဲနီၢ်ကီၢ်လီၤနီၤ, နီၢ်ကီၢ်ဝဲယၤယမါ. ဖဲန့ၣ်နီၤ နီၢ်ထံမူန့ၣ် အမဲာ်သၣ်ဟဲနံၤကမှံထီၣ်က့ၤ, မ့မ့ၢ်လၢစီၤကျိဖိဒီး အမဲာ်သၣ်နံၤကမှံနၤအံၤသ့ၣ်န့ၣ် မ့မ့ၢ်လၢအမဲာ်ချံကိးပူၤန့ၣ် လီၤဂာ်ဒ်သိးဒီး တၢ်သူၣ်အုးသးအုးသ့ၣ်ဖျါမ့ၢ်နီၤ. စီၤကျိဖိန့ၣ် ကွၢ်ဃီၤဒၣ်လၢအဖုအိၣ်တဘျီလီၤဒုန့ၣ် အဖုန့ၣ် ကွၢ်ဝဲဒၣ်စီၤကျိဖိဘျီဒုန့ၣ် ကျၢၢ်ကျးလီၤခိၣ်မ့ၢ်နီၤ, ကျၢၢ်ကျးလီၤခိၣ်ကယီကယီ. တနၤဃီဃီန့ၣ် စီၤကျိဖိအဖုန့ၣ် ထုးထီၣ်ဝဲဒၣ်တၢ်လၢကုပူၤတခါမ့ၢ်နီၤ, ဟ့ၣ်လီၤဝဲဒၣ်စီၤကျိဖိဘျီဒု တဲဝဲဒၣ် တၢ်လံၤခွါ, အံၤ ဟံးပာ်တၢ်ဘ့ၣ်တခါအံၤ ဟံးဃာ်, အ့ၣ်ဃာ်ကမၢဃာ်, မ့ၢ်ဖု, ဒ်လဲၣ်ဒ်လဲၣ်ဂ့ၤန့ၣ် ဟ့ၣ်လီၤသူနမါနီတက့ၢ်ယဲၢ်. ဒ်လဲၣ်ဒ်လဲၣ်ဂ့ၤန့ၣ်နီၤ, အဝဲဒၣ် သုတဘၣ်မၤလီၤတဲာ်ဒၣ်ဝဲအံၤဘၣ်, ကၠီၤဃာ်လၢနသုလိၤထီဘိနီၤ, မ့ၢ်ဖု. တုၤလၢမုၢ်ဝါထီၣ်ဘျီဒုန့ၣ်နီၤ နီၢ်ထံမူန့ၣ် အသူၣ်ပိၢ်သးဝးဒိၣ်မး, အဝဲဝံထီၣ်ဝဲဒၣ်ဒီးချံသ့ၣ်နၤသ့ၣ်ဘျီဒုန့ၣ်နီၤ ကယၢကယဲထီၣ်သးလၢ မုဆိုးလၢကကနးနးလၢဃံဃီဒီးယၤဒီးနီၤ, အဝဲဒၣ် စီၤကျိဖိနၤအံၤသ့ၣ် ကယၢကယဲထီၣ်သးလၢဃံဃီဒီးလီၤဒုန့ၣ် တဲဝဲဒၣ် ဖိခွါဧၢ, အိၣ်တီၢ်ဒီးနဖုနီၤ, မ့ၢ်ဖိခွါကျိမူဟီဒုန့ၣ် အနၢ်လိၤ အမိၢ်ဒီးပၢ်မၢလီၤဘျီ အိၣ်တီၢ်ဝဲဒၣ်ဒီးအဖုန့ၣ်နီၤ. အဝဲဝံဝါထီၣ်စုလီၤဒုန့ၣ် အမိၢ်သ့ၣ်ပၢ်သ့ၣ်လဲၤဝါလီၤလၢ ဒဲအလီၢ်ခံလၢတၢ်လူၢ်တၢ်တြီၤလၢမုၢ်လီၤနုာ်တကပၤန့ၣ်လီၤ. အဝဲသ့ၣ်အဒီမါဝၤခံဂၤ ဟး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 အိၣ်တကၠိၢ်ဘျီဒုန့ၣ်နီၤ, တုၤဝဲဒၣ်လၢတၢ်လီၤကဒု တၢ်လီၤကဟုကညီၢ်တတီၤမ့ၢ်နီၤ, အိၣ်ဝဲဒၣ်လၢလ့ကဆိးလၢတၢ်တြိလ့ကဆိး ထံလီၤကၠီၤသီၣ်ကဲကဲကဲမ့ၢ်နီၤ. အဝဲသ့ၣ်လဲၤတုၤဝဲန့ၣ်ဘျီဒုန့ၣ် စီၤကျိၣ်ဖိန့ၣ် လဲၤလၢတၢ်မဲာ်ညါယါဒီးနီၤ ဖီၣ်ဃာ်ဝဲဒၣ်ဒီးအမါ နီၢ်ထံမူစုလီၤဒုန့ၣ် လဲၤတွံၢ်ဝဲဒၣ်ကယီကယီလီၤဒုန့ၣ် ဘၣ်လဲၤဝဲဒၣ်လၢလ့ကပၤမ့ၢ်နီၤ လၢတၢ်ကိးပူၤန့ၣ် လဲၤဝဲဒၣ်လၢလ့ကပၤန့ၣ် မ့ၢ်ကွၢ်လီၤဒု ကွၢ်ပူၤလီၤမ့ၢ်နီၤ နခီၣ်မ့ၢ်တပျၢ်တစဲးဒု နလီၤတဲာ်တၢ်ဖီလာ်န့ၣ် ဃုလီၤသးတဘၣ်လၢၤဘၣ်နီၤ. အဝဲသ့ၣ်လဲၤဝဲဒၣ်ကယီကယီကယီ မၤကဲၤထီၣ်ပၠးဒီးစိမ့ၣ်အူန့ၣ်မ့ၢ်နီၤ. နကလဲၤပှၢ်တဖျၢၣ်အံၤပှ့ၤန့ၣ်နီၤ အဝဲသ့ၣ်ကဘၣ်ခီဝဲဒၣ်တြိ အဝဲ တၢ်လ့ပူၤတလိၣ်အံၤလီၤ. မ့ၢ်တခီဝဲဒၣ်ဘၣ်န့ၣ် တန့ၢ်ဘၣ်. ကျဲလၢဃၣ်ဃၢၤန့ၣ် နကဘၣ်ထီၣ်ကစၢၢ်ညါဘျၢတ့ၢ် နထီၣ်တန့ၢ်နီတလိၣ်ဘၣ်. နကဘၣ်လဲၤဝၢ်လီၤဖဲ အဝဲ လ့ကဆိးပူၤတခါအံၤလီၤမ့ၢ်နီၤ တၢ်တြိပူၤတလိၣ်အံၤလီၤ. ကျဲအိၣ်တၢ်တဘိန့ၣ်လီၤ. အဝဲစီၤကျိၣ်ဖိန့ၣ် လဲၤဂုာ်ဝဲအီၤန့ၣ်နီၤ လဲၤခီဝဲဒၣ်ကယီကယီကယီဒီး ဖျိထီၣ်ဂ့ၤလၢဝၢ်တပၤ ကဖျိထီၣ်လီၤ ဘိကဖျိထီၣ်လၢဝၢ်လံမ့ၢ်နီၤ. အထံၣ်ကၠိလံတၢ်လၢလ့ပူၤဟီဒုန့ၣ် တၢ်ခံးန့ၣ်ဧါနီၤ အဝဲသ့ၣ်ဘၣ်ဒွဲၣ်ဝဲဒၣ်ဒီး ဒွဲၣ်ဝဲဒၣ်ဒီးမ့ၣ်အူ. တုၤလၢအဝဲထံၣ်ကၠိထီၣ်တၢ်ပူၤဃိ တၢ်ကပီၤဟဲဆဲးနုာ်လီၤလၢတၢ်ချၢတပၤန့ၣ်ဧါ ဖဲန့ၣ်မး စီၤကျိၣ်ဖိန့ၣ် မၤသံဝဲဒၣ်မ့ၣ်အူလီၤဒုန့ၣ် အဝဲသ့ၣ်ဟးထီၣ်ဝဲဒၣ်လၢ တၢ်ချၢယါဒီးနီၤ. လၢဟးထီၣ်လၢတၢ်ချၢဟူးတထံၣ်ဃီန့ၣ် ကလံၤညါန့ၣ် အိၣ်ညါချံတံၢ်ကလးမ့ၢ်နီၤ. ကလံၤညါန့ၣ် ချံလီၤဆီမးလီၤ. တကးသိးဒီးပအိၣ်မုၢ်ဆ့ၣ်မုၢ်ဂီၤဟါကလံၤဘၣ်မ့ၢ်နီၤ. ကလံၤညါန့ၣ် ချံညါန့ၣ် ချံနုာ်လီၤလၢ ဘ့ၣ်လးကုလး ကးသိးန့ၣ် ဘ့ၣ်ကဆှၣ်ထီၣ်နခိၣ်ကဖီနၢ်ကဖီထီၣ်ယါန့ၣ်န့ၣ်ဧါ. မ့ၢ်နီၢ်ထံမူဟီဒုန့ၣ် အဝဲဖူလဲၤဖူသူလီၤအလိၤမးလီၤနီၤ. တၢ်ချံတၢ်တခါအံၤ ချံတမျိုးယဲမ့ၢ်နီၤ. ဖဲန့ၣ်နီၢ်ထံမူန့ၣ် အဝဲဟးကွၢ်တၢ်လၢအလီၢ်ခံအကပီၤကပၤ ဟးကွၢ်တၢ်ဝးဝးလီၤမ့ၢ်နီၤ. မ့ၢ်လၢစီၤကျိၣ်ဖိဟီဒုန့ၣ် ကွၢ်တၢ်လၢအမဲာ်ညါလိၤလိၤဘျီဒုန့ၣ် ယမါဧၢ, ဟဲပိာ်ယခံ မ့ၢ်ဘျီဒုန့ၣ်နီၤ စီၤကျိၣ်ဖိန့ၣ် တွံၢ်ထီၣ်ဝဲဒၣ်အမါစုဘျီဒုန့ၣ် ထလၢထီၣ်ကွံာ်တၢ်ကိးပူၤလံမ့ၢ်နီၤ. ကဲဝဲဒၣ်လၢပှၢ်ဒိၣ်ပှၢ်ယီၤပူၤလံမ့ၢ်နီၤ. ခီပညီန့ၣ် တမ့ၢ်လၢ ဘၣ်ဟးလၢတၢ်ကပၤလၢတၢ်လီၤပျံၤလီၤဖုးဒုတအိၣ်လၢၤဘၣ်မ့ၢ်နီၤ. ဘၣ်ဆၣ်နာ်အံၤ တုၤလၢအဝဲသ့ၣ်ဟးထီၣ်လၢတၢ်ဝၢ်ဘျီဒုန့ၣ် တၢ်မၤသးလီၤဆီဖးဒိၣ်ညါ, တၢ်လီၤကဟုကညီၢ်လီၤပျံၤလီၤ သူၣ်တကဲးသးတကဲး ပတဲတဘၣ်ဘၣ်မ့ၢ်နီၤ. အကဲ အမၤသးဒ်န့ၣ်လီၤ တၢ်အိၣ်သးသ့ၣ်တဖၣ်န့ၣ်ယါဒီးနီၤ. ဖဲန့ၣ်စီၤကျိၣ်ဖိန့ၣ် အဝဲဖီၣ်ထီၣ်ဝဲဒၣ်အမါနီၢ်ထံမူစုခံပၤလီၤဒုန့ၣ် ကွၢ်ဝဲဒၣ်အမါမဲာ်လိၤလိၤယါဒီးနီၤ. မါဧၢ, ယကတဲနၤ, အံၤ ယဟ့ၣ်လီၤနၤတၢ်ဘ့ၣ်တခါအံၤတက့ၢ်. တၢ်ဘ့ၣ်တခါအံၤတက့ၢ်န့ၣ် အ့ၣ်ဘၣ်လၢနကိာ်ပူၤမ့ၢ်ကျၢၤနီၤ, မၤလီၤတဲာ်နီတစဲးတဂ့ၤနၤဝၤ, မ့ၢ် မ့ၢ်ဝၤကျိၣ်ဖိ, အဝဲသ့ၣ်အ့ၣ်ဃာ်ဝဲဒၣ်တဂၤတက့ၢ်မ့ၢ်နီၤ, ဒ်လဲၣ်ဒ်လဲၣ်ဂ့ၤန့ၣ် တၢ်ဘ့ၣ်ခါအံၤမၤလီၤတဲာ်တဂ့ၤနီၤ, စီၤကျိၣ်ဖိတဲအီၤမ့ၢ်နီၤ. နီၢ်ထံမူအီၤဒုးအၢၣ်လီၤယၤဒီးနီၤ, အဝဲသ့ၣ်ဆဲးလဲၤဆဲးလဲၤဆဲးလဲၤလီၤဒုးန့ၣ် တပှီၤကျါတဃးကျါသ့ၣ်တဖၣ်န့ၣ် တၢ်သီၣ်ထီၣ်ညါ သီၣ်ထီၣ်လံ, ဟါ, နဒုးသီၣ်လဲၣ်, ချ့ရၤလံတၢ်တခါအံၤ, နီၢ်ထံမူအီၤဒုးန့ၣ် တဲဝဲဒၣ်စီၤကျိၣ်ဖိမး, စီၤကျိၣ်ဖိတဲ, ပလီၢ်နသးနီၤ, မၤနစုမ့ၢ်ချ့ဝံၤလီၤ, တၢ်မ့ၢ်ဟဲဖျါထီၣ်တမံၤမံၤန့ၣ် ခးခဲလၢာ်, ဟါ, မနုၤဒုးကဟဲဖျါထီၣ်လီၤလီၤ, တၢ်မံၤလၤသ့ၣ်ဧါ, ယမါဧၢ, တၢ်လီၢ်ဝဲအံၤန့ၣ် တမ့ၢ်တၢ်မံၤလၤတၢ်လီၢ်ဘၣ်. ဟါ, မ့တမ့ၢ်တၢ်မံၤလၤတၢ်လီၢ်ဘၣ်အီၤဒုး မနုၤဒုးတၢ်လီၢ်လီၤ. နမ့ၢ်ထံၣ်ခဲကီးန့ၣ် နသ့ၣ်ညါလီၤ. မၤနစုမ့ၢ်ချ့ ပာ်နသူၣ်နသးမ့ၢ်ဒူ, ကယဲၢ်မ့ၢ်တၢ်ဟဲပၢၢ်ထီၣ်န့ၣ် ခးခဲလၢာ်နီၤ. မ့ၢ် မ့ၢ်ဝၤ, မကၠီမကၠးလၢအဝဲသ့ၣ်တဲဒၣ်ကတၢၢ်တထံၣ်ဃီန့ၣ်နီၤ, တၢ်ဟဲဖုထီၣ်ညါလၢ တဃးကျါန့ၣ် ဖျိတထံၣ်ဃီန့ၣ် နီၢ်ထံမူကွၢ်ဝဲဒၣ် မ့ၢ်ဝဲလဲၣ်နီၤ, ပှၤတဒူၣ်အံၤ ပှၤတဒူၣ်ဃီလၢအဝဲဟဲထံၣ်ဝဲဒၣ်ဖံသးပှၢ်ပုၢ်သးပှၢ်ဒီး အဖိသ့ၣ်အမဲာ်အနါသ့ၣ်တဖၣ်န့ၣ် လီၤပျံၤလီၤပၢၤ, လီၤဂာ်တၢ်တဒူၣ်န့ၣ်ကျဲ, ပှၤတဒူၣ်န့ၣ်လီၤမးနီၤ, မ့ၢ်ဘၣ်တဲန့ၣ် တၢ်နါတဒူၣ်န့ၣ်လီၤ. တၢ်လီၢ်ဃၢၤ တၢ်နါတဒူၣ်န့ၣ် အတၢ်လီၢ်တၢ်ကျဲ တၢ်သ့ၣ်တဖၣ်ပၣ်အံၤန့ၣ်ဧါနီၤ, တၢ်နါလဲၤလဲၤဒီဒူၣ်ဒီပြၢၤ ဟဲဖုထီၣ်ညါန့ၣ် ဖဲန့ၣ်စီၤကျိၣ်ဖိန့ၣ် ထုးထီၣ်ပျၢ်န့ၣ် ခးမးခး ခးမးခးမးနီၤ. နီၢ်ထံမူနၤအံၤသ့ၣ် တမ့ၢ်ကလီကလးဝဲလဲၣ်နီၤ, အဝဲကၠီၤလိပာ်စၢၤသး ကနါယံလီၤမးနီၤ. ခးဝဲမ့ၢ်တချ့တမီၢ်သိး စီၤကျိၣ်ဖိပှၤနၤအံၤသ့ၣ်ဒုး တအၢထဲန့ၣ်က့ဘၣ်မးနီၤ. ခးဝဲဒၣ်တၢ်နါသ့ၣ်တဖၣ်အံၤန့ၣ် တဒုဝံၤတဒု တဒုဝံၤတဒုဒီး စံၣ်တခီခီမးနီၤ. စံၣ်စံၣ်စံၣ်လီၤဒုးန့ၣ် အဝဲသ့ၣ်တုၤလၢတၢ်ခိၣ်ဒူတခါ, တၢ်ခိၣ်ဒူတခါဘျီဒုးန့ၣ် အဝဲသ့ၣ်အိၣ်ပတုာ်ဖဲန့ၣ်လီၤ. အဝဲသ့ၣ်ခးဝဲဒၣ် တၢ်ခိၣ်ဒူစံးဧါန့ၣ် အတုၤလၢတၢ်ခိၣ်ဒူဘျီဒုးန့ၣ် နကွၢ်လီၤဘျီဒုးန့ၣ် အကဲတၢ်ပူၤတဆူမးနီၤ, တၢ်ပူၤတဆူန့ၣ် နမ့ၢ်သုးလီၤတစဲးဒီး နလီၤတဲာ်လီၤမး ဖဲတၢ်ပူၤတဆူန့ၣ် အဝဲသ့ၣ်အိၣ်ပတုာ်ဖဲန့ၣ်မးနီၤ, အဝဲသ့ၣ်တဖုလီၤဒံးဘၣ်. ဖဲန့ၣ်ခးဝဲဒၣ်န့ၣ် ခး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 ဝဲဒၣ်ဘျီဒုးဒီး တၢ်တဒူၣ်န့ၣ်ဒုး အါတအါဒံးဘၣ်ဘၣ်နီၤ, ခးသံတဒုဟဲထီၣ်တဒု ခးသံတဒုဟဲထီၣ်တဒုလီၤ. ယံာ်ယံာ်ဘျီဒုးန့ၣ် အဝဲသ့ၣ်အပျၢ်အီၤဒီးလၢာ်ထီၣ်လံ, လၢာ်ထီၣ်လံန့ၣ် ဖဲန့ၣ်ဘျီဒုးန့ၣ်နီၤ စီၤကျိၣ်ဖိတဲအီၤလၢ ပကဘၣ်ဖုလီၤဖဲအံၤလီၤ. ပကဘၣ်ဖုလီၤဖဲဖဲအံၤလီၤန့ၣ်နီၤ, လၢစီၤကျိၣ်ဖိဖီၣ်ထီၣ်စုတထံၣ်ဃီန့ၣ် တၢ်နါတဒုန့ၣ် အိၣ်မကၠီမကၠးဖဲလဲၣ်တဘၣ်ဘၣ်နီၤ, ဟဲတဖိပၢထီၣ်တထံၣ်ဃီန့ၣ် ယူၤဝဲဒၣ် နီၢ်ထံမူအချၢဃံယါန့ၣ်မးနီၤ, ယူၤထုးဝဲဒၣ်လၢထူးတထံၣ်ဃီန့ၣ် နီၢ်ထံမူန့ၣ် ကိးပသူထီၣ်ဧါတထံၣ်ဃီန့ၣ်နီၤ, အကသံၣ်တက့ဖိလၢအအ့ၣ်ဃာ်ဝဲဒၣ်တက့န့ၣ် အတၢ်ဖျိးထီၣ်ဖျိလၢမးနီၤ. တုၤလၢအတၢ်ဘ့ၣ်တက့န့ၣ်ဖျိးထီၣ်တထံၣ်ဃီန့ၣ်နီၤ, မ့မ့ၢ်လၢစီၤကျိၣ်ဖိ မိၤဆိစီၤကျိၣ်ဖိအီၤဒုးန့ၣ် ကရီကဒါထုးထီၣ်ဝဲဒၣ်တၢ်ဘ့ၣ်လၢအကိာ်ပူၤဘျီဒုးန့ၣ်နီၤ, ဆွံလီၤကဒါအံၤလၢအမါကိာ်ပူၤမးနီၤ, ဆွံလီၤကဒါအံၤလၢအမါကိာ်ပူၤတထံၣ်ဃီန့ၣ် အဝဲသ့ၣ် အဝဲကရီကဒါဖီၣ်ထီၣ်ဝဲဒၣ်မါစုလီၤဒုးန့ၣ် အဝဲသ့ၣ်ဖုလီၤဝဲဒၣ်လၢ တၢ်ပူၤန့ၣ်မးနီၤ. ဖုလီၤဝဲဒၣ်တထံၣ်န့ၣ် လီၤညါန့ၣ် ဝံၤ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 ညါ, မ့မ့ၢ်လၢတၢ်နါဒုးန့ၣ်ဒုး မ့ၢ်အိၣ်တ့ၢ်အိၣ်တီၢ်ဒ်လဲၣ်ဒုး တဲတဘၣ်လၢၤဘၣ်နီၤ. လီၤညါဝံၤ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 ဘျီဒုးန့ၣ် အကွၢ်လီၤကၠိဝဲဒၣ် စီၤကျိၣ်ဖိတဲအီၤလၢ ယမါဧၢ, နဘၣ်လဲၤတဂၤလီၤ, နဘၣ်လဲၤတဂၤလီၤနီၤ, ယဲယလဲၤတန့ၢ်လၢၤဘၣ်. ဒီးလဲၤတန့ၢ်ဒီးဒ်လဲၣ်, ဒီးပကက့ၤဒ်သိးသိးသု, မ့ၢ်တလဲၤလၢၤဘၣ် ပက့ၤဒ်သိးသိး, က့ၤတသ့လၢၤဘၣ်မါဧၢ, က့ၤတသ့လၢၤဘၣ်, နကဘၣ်လဲၤလီၤ. ကဘၣ်လဲၤဒီးဒ်လဲၣ်, ဟါ, အဝဲသ့ၣ်လီၤတဲာ်ဒၣ်အံၤန့ၣ် ဖးယီၤညါနီၤဘၣ်ဒီး အတဲသကိးတၢ်မးချုးဒံးလၢတၢ်ဘၢၣ်တီၤလိၤန့ၣ်, ဖဲန့ၣ်စီၤကျိၣ်ဖိန့ၣ် ထုးထီၣ်ဝဲဒၣ်လၢအချၢဃံလိၤန့ၣ် camera တဖျၢၣ်မးနီၤ. Camera တဖျၢၣ်န့ၣ် စီၤကျိၣ်ဖိဒုးလံာ်ထီၣ်ဘျီဒုးန့ၣ် စီၤကျိၣ်ဖိန့ၣ် အကွၢ်လီၤဝဲဒၣ်အမါမဲာ်ဒီးအမဲာ်ထံလီၤမးနီၤ. အမဲာ်ထံလီၤနၤအံၤသ့ၣ်န့ၣ် တဲတၢ်တချုးလၢၤဘၣ်နီၤ, အဝဲတဖိဃဲၣ်လီၤဝဲဒၣ်အမါစုန့ၣ်မးနီၤ, အမါအီၤဒုးတၢ်အဝဲဖီၣ်ဃာ်ဝဲဒၣ်စုယါန့ၣ်မးနီၤ, ဃဲၣ်လီၤဝဲဒၣ်အမါစုလီၤဒုးန့ၣ်နီၤ, အမါဒုး ပကက့ၤ, ပကက့ၤလၢပဖိခွါအိၣ်ဒီး ပကက့ၤဒီး, ဝၤဧၢ, မၤကန့ၣ်တဂ့ၤ, ယကက့ၤ, ယအဲၣ်ဒိးထံၣ်သးယဖိခွါဒီး ယကက့ၤအိၣ်ဒီးယဖိခွါ က့ၤအိၣ်ဒီးနၤလီၤ. တသ့လၢၤဘၣ်ယမါ, တၢ်ခွဲးတၢ်ယာ်အိၣ်နၤတဂၤလီၤ, နက့ၤတန့ၢ်လၢၤဘၣ်, အခါအံၤန့ၣ် နမ့ၢ်က့ၤပိာ်ယခံန့ၣ် နကသံလီၤ. မ့ၢ်သံသံဒၣ်ဝဲ, ဝၤဧၢ, ဝံသးစူၤလီၤ ယမ့ၢ်သံသံဒၣ်ဝဲ တသ့လၢၤဘၣ်နီၤ, ဘိးကတုၤလီၤလံတၢ်န့ၣ် ဘိးကတုၤလီၤလၢပာ်ပနီၣ်ဝဲဒၣ်လံ အဝဲသ့ၣ်လီၤတဲာ်တၢ်န့ၣ်. ဖဲန့ၣ်နီၤ စီၤကျိၣ်ဖိန့ၣ် တရူးဝံၤအစုတထံၣ်ဃီန့ၣ်နီၤ နီၢ်ထံမူန့ၣ်လီၤဝဲဒၣ်တဂၤန့ၣ်နီၤ. စီၤကျိၣ်ဖိန့ၣ် တုၤလၢစီၤကျိၣ်ဖိအစုတပျၢ်လိာ်သးဒီးနီၢ်ထံမူထံၣ်ဃီန့ၣ် တၢ်ခဲလၢာ်န့ၣ်လဲၤဝဲဒၣ် တဒၢကွံဘျီဒုန့ၣ် ခံးကွံကလးမးနီၤ. နီၢ်ထံမူ အဝဲကၠီၣ်ထီၣ်အမဲာ်, အဝဲကၠီၣ်ထီၣ်မဲာ်ဘျီဒုန့ၣ် လၢအမဲာ်ညါလိၤလိၤန့ၣ် အဝဲကွၢ်ဝဲဒၣ် အိၣ်ဝဲဒၣ်ဒီးသ့ၣ်တခိၣ်, သ့ၣ်တခိၣ်အံၤန့ၣ် သ့ၣ်တခိၣ်ဃီလၢအဝဲကွၢ်ဝဲဒၣ်လီၤဆီဘၣ်အီၤတခိၣ်န့ၣ်မးနီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, မ့ၢ်နသုနီၣ်ဘၣ်ဒံးဧါ, လၢအကူးနီၣ်ဂံၢ် 1 အခါန့ၣ် သ့ၣ်တခိၣ်လၢအဝဲကွၢ်ဝဲဒၣ်အဝဲတသ့ၣ်ညါဘၣ်နီၤ. အလၣ်န့ၣ်လီၤဂာ်ဒ်သိးဖီတခိၣ်န့ၣ်မးနီၤ, မၤသးကံၣ်ဃ့ကံၣ်ဃ့မးနီၤ သ့ၣ်တခိၣ်န့ၣ်. မ့ၢ်နီၤ အဝဲက့ၤနီၣ်ထီၣ်က့ၤသးလၢသ့ၣ်တခိၣ်အံၤအမဲာ်ညါတီတီန့ၣ်လီၤ. ဟါ, ယဝၤ, ယဖိခွါ ကျိၣ်မူ, ဖိခွါကျိၣ်မူ, ယဝၤ, ယဝၤစီၤကျိၣ်ဖိဧၢ, ယဝၤစီၤကျိၣ်ဖိဧၢ, ယဖိခွါကျိၣ်မူဧၢနီၤ. နီၢ်ထံမူန့ၣ် ဟီၣ်ဟ့သူၣ်ဟ့သးဟီၣ်ဝဲဒၣ်လၢ လီၤကၢ်လီၤကုာ်ဘျီဒုန့ၣ်နီၤ ဘၣ်အိၣ်တီၢ်ဂ့ၤဝဲဒၣ်ဖဲန့ၣ်နီၤ. ခီပညီန့ၣ် အဝဲက့ၤလီၤဝဲဒၣ်တန့ၢ်လၢၤဘၣ်. ခီၣ်ထံးခါန့ၣ်နီၤ အဝဲသ့ၣ်ကဟဲထီၣ်ဒ်သိးလီၤဒုန့ၣ် ကက့ၤဒ်သိးလီၤ. ကသံၣ်ဘ့ၣ်တခါန့ၣ် မ့ၢ်တပၣ်ဘၣ်န့ၣ် နီၢ်ထံမူန့ၣ် လီၤတဲာ်ကသံမးနီၤ. အဃိသတးန့ၣ် တၢ်ဘ့ၣ်တခါန့ၣ် စီၤကျိၣ်ဖိန့ၣ်ဟ့ၣ်လီၤအီၤ. မ့မ့ၢ်လၢစီၤကျိၣ်ဖိအီၤဒုန့ၣ် မ့ၢ်အက့ၤကဒါအံၤကလဲၣ် မ့ၢ်အမူအသံဧါဒု တသ့ၣ်ညါထွဲလၢၤဘၣ်. နီၢ်ထံမူတဂၤ ဟီၣ်ဟ့သးဝဲဒၣ်ဖဲသ့ၣ်တခိၣ်အံၤခီၣ်ထံးန့ၣ်နီၤ. ပမ့ၢ်ဘၣ်တဲလၢပုၢ်န့ၣ်နီၤ, နီၢ်ထံမူန့ၣ် တၢ်အ camera ဖျၢၣ်န့ၣ် အဝၤစီၤကျိၣ်ဖိဒုးလံာ်ဒီးချုးဒံးနီၤ. တုၤလၢအဝဲက့ၤတုၤလၢအတၢ်အိၣ်တၢ်ဆိးအလီၢ်ဘျီဒုန့ၣ်နီၤ, ပှၤအါဂၤန့ၣ် လီၤကမၢကမၣ်မးနီၤ, လီၤဆီဖးဒိၣ်ညါယၤဒီး ပှၤဆိကမိၣ်လၢသံလံ. အဝဲလီၤမၢ်တၢ်အံၤန့ၢ်လၢအနံၣ်လၢအဆံလံမးနီၤ. ဘၣ်ဆၣ်သနာ်က့ အဝဲဟးက့ၤပၢၢ်ထီၣ်ဒံး အဃိသတးန့ၣ် အမိၢ်ပၢ်သ့ၣ်သူၣ်ခုသးခု. ဖဲန့ၣ် နီၢ်ထံမူန့ၣ် အဝဲလဲၤသ့ဃၢၤဝဲဒၣ် film မးနီၤ, camera လၢဒိဃာ်ဝဲဒၣ်သ့ၣ်တဖၣ်န့ၣ် အဝဲလဲၤသ့ဃၢၤဝဲဒၣ်ဘျီဒုန့ၣ် အဝဲတပာ်သူၣ်ပာ်သးယဲၢ်ဘၣ်. နီၢ်ထံမူန့ၣ် အဝဲဒီးမဲာ်ထံမဲာ်နိမးမး နီၣ်ဘၣ်အံၤအဝၤဒီးအဖိမးနီၤ. တုၤလၢအဝဲလဲၤသ့ဃၢၤ film ဝံၤ ပှၤတဲအီၤ film ကစၢ်န့ၣ်တဲအီၤလၢ ဟဲယွ့န့ၢ်တၢ်ဂီၤန့ၢ်လံမးနီၤ. တုၤလၢအဝဲလဲၤဟံးန့ၢ်က့ၤတၢ်ဂီၤဘျီဒုန့ၣ် အဝဲဟဲက့ၤကွၢ်အိးထီၣ်ကွၢ်ဝဲဒၣ်လၢမုၢ်နၤခီလၢကစၢ်လီၢ်မံတဂၤလီၤယၤဒီးနီၤ. ကွၢ်ဝဲဒၣ်တၢ်ဂီၤ ဟးဒိဝဲဒၣ်ကစၢၢ်ကလိဂီၤ ထံလီၤဆူဂီၤမးနီၤ. ဒိဝဲဒၣ်မ့ၢ်ကၠီၤကပ့ၤဂီၤသ့ၣ်ဧါ မ့ၢ်သ့ၣ်ဂီၤသ့ၣ်ဧါမးနီၤ. အဝဲကွၢ်ဝဲဒၣ်တၢ်ဂီၤတဘ့ၣ်တဘ့ၣ်ဘ့ၣ်လီၤဒုန့ၣ် အဝဲထံၣ်ဝဲဒၣ်တၢ်ဂီၤတဘ့ၣ်အံၤ အဝဲမဲာ်ချံကျိၣ်ထီၣ်ညီမးနီၤ. သ့ၣ်တခိၣ်အံၤအကပၤန့ၣ် အိၣ်ဝဲဒၣ်လၢအဝၤအီၤမးနီၤ. အဝၤန့ၣ်ကဆၢထၢၣ်လၢသ့ၣ်ကပၤလီၤဒုန့ၣ် အတၢ်ကွၢ်လီၤဝဲဒၣ်အသကိးခံဂၤန့ၣ်န့ၣ်ဧါ, အသကိးမနုၤစီၤအမံဒီးအဖိဒိၣ် စ့သၣ်ခံဂၤန့ၣ်ဧါ, အဆ့ၣ်နီၤဖီအီၣ်တၢ်န့ၣ်မးနီၤ. အဝဲဟီဒု ဟးထီၣ်လၢယံၤဘျီဟးဒိတၢ်ဂီၤမ့ၢ်ဧါနီၤ, အဝဲဒိက့ၤဝဲဒၣ်သ့ၣ်တခိၣ်အံၤန့ၣ်န့ၣ်ဧါနီၤ. ဖဲလၢအဝဲဒိဝဲဒၣ်သ့ၣ်တခိၣ်အံၤဆၢကတီၢ်န့ၣ် ဖဲန့ၣ်ဟီဒုန့ၣ် စီၤစ့သၣ်ဒီး ပှၤလၢကွၢ်အီၤဂ့ၤစီၤအမံန့ၣ် အဝဲသ့ၣ်ဖီအီၣ်တၢ်န့ၣ်ဧါနီၤ. ဖဲအဝဲသ့ၣ်ဖီအီၣ်တၢ်လီၢ်ခံဖဲသ့ၣ်ကပၤန့ၣ်နီၤ အဝၤ မုဆိုးစီၤကျိၣ်ဖိန့ၣ် ဂဲၤဆၢထၢၣ်ဝဲဒၣ်ဖဲန့ၣ်လီၤဒုန့ၣ် ကွၢ်လီၤဝဲဒၣ် ပှၤခံဂၤအံၤန့ၣ်လီၤနီၤ, လၢတၢ်ဂီၤပူၤန့ၣ် ဖျါထီၣ်ကန့ၣ်မးနီၤ. လီၤဝဲကွၢ်ဒီး အံၤနီၤ လီၤဆီမးနီၤ. အဝဲပာ်လီၤဆီဂ့ၤဝဲဒၣ်ဃဲတၢ်ဂီၤတဘ့ၣ်, အဝဲကွၢ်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 အံၤဘျီ အဝဲထံၣ်ဒီးတၢ်ဂီၤတဘ့ၣ်, တၢ်ဂီၤတဘ့ၣ်န့ၣ် အဝဲဒိဃီၤဝဲဒၣ်လၢသ့ၣ်တခိၣ်အံၤအိၣ်တကပၤလီၤ. တၢ်မ့ၢ်သးအတၢ်န့ၣ် တဖျါထဲသ့ၣ်တခိၣ်အံၤဘၣ်မးနီၤ, ဖျါဝဲဒၣ်ဒီးဒဲဖိတဖျၢၣ်. ဒဲဖိတဖျၢၣ်အံၤန့ၣ်မ့ၢ်လံ ဒဲဖိတဖျၢၣ်ဃီလၢအဝဲလဲၤအိၣ်တ့ၢ်ဝဲဒၣ်ဒီးစီၤကျိၣ်ဖိန့ၣ်လီၤနီၤ. နီၢ်ထံမူန့ၣ်နီၤ မဲာ်ထံမဲာ်နိလီၤ, သယုၢ်သညိ သးသယုၢ်ဘၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, သုဆိကမိၣ်ကွၢ်, မ့ၢ်အလဲၤကတုၤဒံးဧါ, မ့ၢ် အမ့ၢ်လဲၤန့ၣ် မ့ၢ်ကထံၣ်လိာ်သးဒီးအဖိအဝၤဒံးဧါ, မ့ၢ်အလဲၤဝဲကဘၣ်ဒံးဧါ, လၢအဖိအဝၤမး အဝၤမး မ့ၢ်အိၣ်မူဒံးဧါ, မ့ၢ်အဝၤန့ၣ်က့ၤတုၤဧါနီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီကိးဒံးနီၢ်ဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံးနီၢ်ဂၤဒဲးဒီး ကစၢ်ယွၤကဆိၣ်ဂ့ၤသုကိးဒံးကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.